လၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲး တဟါဒုဒီး ဖဲထံၣ်လိာ်ကဒါဒီးပသးလံ. ဒီးတဟါဒုဒီး ယကဟဲတဲနဲၣ်ကဒါ ကၠီၤကၢၣ်ဒိၣ်လၢအသီတဂၤနီၤ. ကၠီၤကၢၣ်ဒိၣ်လၢညါတဂၤဒုဒီး လီၢ်ခံကတၢၢ်က့ၤကဲအီၤသၢထံနီၤ. ဒီးကၠီၤကၢၣ်ဒိၣ်ခဲတဂၤဒု လီၢ်ခံကတၢၢ်က့ၤကဲအီၤလၢကစီၤပၤနီၤ. အဃိန့ၣ်ဒု အဝဲက့ၤကဲအီၤကစီၤပၤကျဲဒ်လဲၣ်ဒီး ပကဒိကနၣ်သကိးဘၣ်သ့နီၤ. ခါဒီးပကလဲၤလၢကၠီၤကၢၣ်ဒိၣ်ဖိတဂၤအံၤနီၤ. တၢ်တဲဝဲဒၣ်လၢပျၢၤန့ၣ် သဝီအိၣ်ဝဲဒၣ်တဖျၢၣ်, ဒီးသဝီတဖျၢၣ်အပူၤဒု အိၣ်ဝဲဒၣ်လၢပှၤဒီမါဝၤခံဂၤက့နီၤ. ပှၤဒီမါဝၤခံဂၤဒု အဝဲလုၢ်အဝဲသးသမူလၢတၢ်မၤအီၣ်စ့လီၤနီၤ. ဒီးပှၤဒီမါဝၤခံဂၤဒု ထီၣ်ပှၢ်ဝဲဒၣ်ဒီးအနံၣ်ဘၣ်အနံၣ်န့ၣ် သနာ်က့ဒု အဖိတအိၣ်ဝဲဒၣ်နီတဂၤဒံးဘၣ်. ဒီးဖဲန့ၣ်ဒု လၢအဝဲတဆိကမိၣ်ဝဲဒၣ်အပူၤနီၤ, ဖဲန့ၣ်လီၤဒီးအမါန့ၣ်ဒၢထီၣ်ညီဝဲဒၣ်ဃဲယလီၤနီၤ. တုၤမ့ၢ်လၢအမါဒၢလီၤဒီး ဒီမါဝၤခံဂၤန့ၣ်ဒု သူၣ်ခုသးခုလီၤနီၤ. ဘၣ်မနုၤအဃိလဲၣ်န့ၣ် အဝဲလီၢ်ကီဖိန့ၣ်ဖးယံာ်လံ, ဒီးတန့ၢ်ဝဲဘၣ်နီၤ. ဒီးန့ၢ်ဝဲခဲတဂၤဒုန့ၣ် အဝဲသူၣ်ခုသးခုလီၤ. ဒီးဖဲလီၤဒုဒီးအမါန့ၣ်ဒၢထီၣ်ဝဲဒၣ်နီၤ. ဒၢထီၣ်ဝဲယံာ်ထီၣ်ယံာ်လီၤဒီး အလါန့ၣ်အါထီၣ်လံ. ဒီးဆၢကတီၢ်ဘၣ်လၢအလါဘၣ်လီၤဒီး အဖိန့ၣ်အိၣ်ညီယလီၤနီၤ. တုၤမ့ၢ်လၢအဖိအိၣ်လီၤဒီး အိၣ်ညီဝဲဒၣ်လၢပိာ်ခွါဖိတဂၤနီၤ. ဖဲန့ၣ်လီၤဒု ဒီမါဝၤခံဂၤန့ၣ် ထံၣ်ထီၣ်ဝဲဒၣ်အဖိခွါမဲာ်သၣ်လီၤဒီး သူၣ်ခုသးခုနီၤ. ဒီးဖဲလီၤဒီးကိးညီန့ၢ်ဝဲဒၣ်အဖိခွါဖိတဂၤအမံၤလၢဖးလိၣ်လၢ်နီၤ. ဒီးဖးလိၣ်လၢ်ဖိဒု အမိၢ်ပၢ်ဒု အဲၣ်အီၤတပှၢ်နီၤ. တကးဒံးဘၣ်န့ၣ် အမိၢ်ပၢ်ခံဂၤဒု ကၠီၤဃာ်ညါဒီနံၤဒီနၤလီၤ. ဒီးတၢ်တဲဖးလိၣ်လၢ်ဖိတဂၤန့ၣ် ဘၣ်ဒီးကၢၣ်ဘၣ်လၢနၢ်ဆံးဆံးဖိခါနီၤ. ဒီးဖဲန့ၣ်ဆၢကတီၢ်ဒီး ပှၤမ့ၢ်ပၢၢ်လီၤဖဲတၢ်လီၢ်တပူၤနီၤ အဝဲတဟူးတဂဲၤဘၣ်, အိၣ်ဝဲဒၣ်ဂၢၢ်ဂၢၢ်လီၤ. ဒီးဖးလိၣ်လၢ်ဖိဒီး ဒိၣ်ထီၣ်ဝဲတစဲးဖိန့ၣ် ကဘၣ်ဟူးဂဲၤနီၤ, သနာ်က့န့ၣ် တဟူးတဂဲၤဘၣ်. ဒီးတၢ်န့ၣ်တုၤန့ၢ်ဖဲ 6 လါ 7 လါဆၢကတီၢ်န့ၣ်သုနီၤ. ဒီးဖိသၣ်န့ၣ် ကဘၣ်ဟးဝဲကဆီဖိ ကဘၣ်ဃၣ်ဝဲအသးနီၤ, သနာ်က့န့ၣ် ဖးလိၣ်လၢ်ဖိန့ၣ်ဒုး တဃၣ်သးဘၣ်, တဟးကဆီဖိယဲၢ်ဘၣ်နီၤ. ဖဲလီၤဒုး အမိၢ်အပၢ်န့ၣ်ဆိကမိၣ်လီၤလံ, ဒီးဖိခွါတဂၤမ့ၢ် အဟးတသ့အဃၣ်သးတသ့ဘၣ်ဟီဧါမ့ၢ်, ဒီးပှၤဖိသၣ်ဒီး ကိးဂၤကိးဂၤဒီး ကဲ 6 လါ 7 လါဆၢကတီၢ်န့ၣ် ကဘၣ်တဲနံၤတဲအ့တၢ်လံမၢ်နီၤ. သနာ်က့န့ၣ် ဖိခွါဖိတဂၤဒုး တအိးထီၣ်ကိးဘၣ်, ပှၤတဲနံၤသ့ၣ်န့ၣ် အဝဲတနံၤဘၣ်. ဒီးဖဲလီၤဒုးဒီး အမိၢ်အပၢ်ဒုး သူၣ်ကိၢ်သးဂီၤန့ၢ်တၢ်လၢအဂီၢ်က့, သနာ်က့ဒုး မၤဝဲတဘၣ်ဘၣ်နီၤ. ဖဲလီၤဒုးဒီး ဖိခွါဖိန့ၣ်ဒိၣ်ထီၣ်ယဲၢ်လီၤ. ဒိၣ်ထီၣ်ဝဲကဲးကဲးလီၤဒီး အတၢ်န့ၣ်န့ၢ်ညီတုၤလၢ 18 နံၣ်ညါနၤ. ဒီးတုၤမ့ၢ်လၢအတၢ်သးန့ၢ်အီၤတုၤလၢ 18 နံၣ်လီၤဒုး ဖဲလီၤဒုး သ့ၣ်ညါဝဲလံ အဖိခွါဒုး ကဲဒၣ်ပှၤကၢၣ်ဒီတဂၤညါ. အဃိန့ၣ်ဒုး အဝဲမၤတသ့ယဲၢ်ဘၣ်နီၤ. သနာ်က့ဒုး အဲၣ်ဝဲဒုးအဲၣ်ဝဲတပှၢ်လီၤနၤ. ဒီးဖဲလီၤဒုး တုၤလၢအတၢ်န့ၢ် 18 လီၤဒုး အပၢ်သနာ်က့သးလၢာ်က့လံနီၤ. ဘၣ်မနုၤလဲၣ်န့ၣ် ဒီးဖိသၣ်ဒီးကိးဂၤကိးဂၤဒီး မၤစၢၤက့ၤအမိၢ်ပၢ်တၢ်လၢဟံၣ်ပူၤဃီပူၤ, ဒီးအဖိခွါတဂၤဒီး အဝဲတနီၣ်မၤစၢၤတၢ်နီတမံၤမံၤဘၣ်. ဒီးမ့ၢ်ဖိခွါကယဲၢ်လၢတကလုာ်လဲၣ်နီၤ. ဒီးဖဲလီၤဒုးတၢ်တနံၤလီၤဒုး အပၢ်ဒီးအမိၢ်န့ၣ် ကအီၣ်မ့ၤသု. ဖဲလီၤဒီးအပၢ်န့ၣ်က့ၤတဲဝဲဒၣ်အမါန့ၣ်နီၤ, တဲဒၣ်မုၢ်ဘှၢ်ဧၢတဲ, ဒီးပကအီၣ်မ့ၤလီၤနီၤ, ဒီးတဂီၤညါဒုး ပတဟ့ၣ်ဒုးအီၣ်ဖိခွါမ့ၤဘၣ်. လီၤဒုးဒီး ဒီမါဝၤခံဂၤန့ၣ်ဒီး ခွဲးလီၤအီၣ်ဝဲမ့ၤဒီးအီၣ်ဝဲန့ၣ်, ပှၢ်ဖဲလီၤဒုး အဝဲတချုးလၢအအီၣ်မ့ၤနီၤ, အပၢ်န့ၣ်လဲၤဃီၤတဲဒၣ်ဖးလိၣ်လၢ်န့ၣ်, တဲဖးလိၣ်လၢ်ဧၢတဲ, တဘျီဒုး နကၢၣ်မးထဲထဲညါနီၤ, ဒီးနကၢၣ်နဘၣ်ကၢၣ်ညီတုၤညီလၢနဟူးနဂဲၤတမုာ်လၢၤဘၣ်. အဃိန့ၣ်ဒုးဒီး ပတလုၢ်အီၣ်ညီလီၤနၤဘၣ်, နကစၢ်ဒီးနကစၢ်န့ၣ်လုၢ်လီၤအီၣ်က့ၤနသးနီၤ, ဒီးနလုၢ်လီၤအီၣ်နသးမ့ၢ်တသ့လၢၤဘၣ်ဒီး တလိၣ်အီၣ်လီၤဘၣ်န့ၣ်. ဒီးဖဲလီၤဒုးဒီး အဝဲက့ၤဃီၤအီၣ်မ့ၤယလီၤနၤအပၢ်န့ၣ်, ဒီးက့ၤဃီၤအီၣ်မ့ၤလီၤဒုး ဖဲလီၤဒုး ကၠီၤကၢၣ်ဒိၣ်န့ၣ်နီၤ, အဝဲကွၢ်ဃီၤဝဲဒၣ်အမိၢ်ဒီးအပၢ်န့ၣ်, ကွၢ်လီၤဒီးအတၢ်အီၣ်မ့ၤလီၤဒုး ပှၢ်ဘၣ်သးအီၣ်မ့ၤယဲၢ်သု, ဒီးကိးဘျီကိးဘျီဒုး အမိၢ်ဒီးအပၢ်နီၤ, မ့ၢ်အီၣ်မ့ၤဆၢကတီၢ်န့ၣ် ဒုးအီၣ်ဖိမ့ၤမးမးဒီးဒၣ်, တဘျီန့ၣ်ဒုး ပှၤတဟ့ၣ်ဒုးအီၣ်လီၤမ့ၤလီၤဒုး အဝဲလီၤဘဲယဲၢ်, လီၤဘဲလီၤဒုး အဝဲကွၢ်ဃီၤဒၣ်လၢအမိၢ်န့ၣ်, တဲဒၣ်အမိၢ်ဧၢတဲ, ဒီး အဲၣ်ဝဲမၤန့ၢ်သးတကွံသးတဖျၢၣ်လီၤဒုး ကွဲးကၠိအီၤကွၢ်မၤန့ၢ်သးမးနီၤ. ပှၢ်ဖဲလီၤဒုး အပၢ်ဒုးသးပှံၢ်ထီၣ်လံနီၤ, အပၢ်ဒုး တအီၣ်လီၤမ့ၤအီၣ်လီၤန့ၣ် ဟဲဃီၤဝဲဒၣ်လၢအဖိခွါတဂၤန့ၣ်အိၣ်နီၤ, တဲဒၣ် ဖးလိၣ်လၢ် ဖးလိၣ်လၢ် နကၢၣ်မးဒီးဘၢဘၢညါနီၤ, ဒီးယကကိးကညီနမံၤညီလၢကၠီၤကၢၣ်ဒိၣ်နီၤ, ဒီးတကွံသးဘၣ် နအဲၣ်အီၤတမုာ်ဘၣ် နဘၣ်မၢညီလၢနမိၢ်အဲၣ်ကွံာ်ဃီၤကၠိညီနၤ, မ့ၢ်နတဘၢဘၢညါနီၤ. ဖဲဖဲလီၤဒီး အဝဲသးဒိၣ်ထီၣ်ဝဲဒၣ်အဖိခွါန့ၣ်, ထူလီၤတဲာ်ဝဲဒၣ်လၢဟံၣ်ဖီလာ်ဘၢနၤ, ဒီးဖဲလီၤဒီးအဟံၣ်ဖီလာ်န့ၣ်ဒုး အိၣ်ဝဲဒၣ်ဒီးလီၢ်ဘိယ့ၣ်နၤ. ဖဲလီၤဒီးကၠီၤကၢၣ်ဒိၣ်န့ၣ် လီၤတဲာ်ညီဝဲဒၣ်လၢဟံၣ်ဖီလာ်လီၢ်ဘိခိၣ်န့ၣ်, ဒီးလီၤတဲာ်လီၢ်ဘိခိၣ်လီၤဒီး ဆူးဆါဝဲဒၣ်နီတမံၤဝဲလဲၣ်နီၤ. လီၤဒီးဖဲလီၤဒီး အဝဲက့ၤဃီၤအီၣ်ကဒါဝဲမ့ၤန့ၣ်, က့ၤဃီၤအီၣ်အီၣ်ဝံၤလီၤဒီး အဝဲကလဲၤဝဲဒၣ်လၢအစ့ပူၤန့ၣ် တဲဝဲဒၣ်အမါန့ၣ်, တဲမုၢ်ပှၢ်ဧၢ တဲဝဲ, အံၤဒုး နတလိၣ်လဲၤဒုးအီၣ်နဖိမ့ၤဘၣ်နီၤ တဲ, ဒီးနမ့ၢ်လဲၤဒုးအီၣ်သးမ့ၢ်သ့ၣ်ညါဒီး နဒွးဘၣ် တဲဝဲ. အဝဲဝံထီၣ်ဝဲကုလီၤဒီးလဲၤဝဲဒၣ်လၢစ့ပူၤန့ၣ်, လဲၤလၢစ့ပူၤလီၤဒီး ဆၢကတီၢ်ဘၣ်လၢမုၢ်ဟါလံသၢ, တုၤမ့ၢ်လၢမုၢ်ဟါလီၤဒီး အဝဲဟဲက့ၤလံနၤ, ဟဲက့ၤဒီးထံၣ်ဝဲဒၣ်အဖိခွါတဂၤဒီး တဟူးတဂဲၤဘၣ်နီၤ, တဃၣ်သံဃၣ်သးဘၣ်. အဝဲမံနီၤဖဲန့ၣ်ဒီး လၢအပၢ်ထူလီၤတဲာ်အီၤအလီၢ်န့ၣ်ဒီး အိၣ်ဖဲန့ၣ်လီၤနီၤ. လီၤဒီးအပၢ်န့ၣ်ကွၢ်ဟီၤတဘျီလီၤန့ၣ် အပၢ်ဟဲက့ၤထီၣ်ဝဲဒၣ်လၢဟံၣ်ပူၤန့ၣ်, ကးပတ့ဝဲကြဲးန့ၣ်, ကးပတ့ကြဲးလီၤဒီး အဝဲက့ၤဃီၤဝဲဒၣ်လၢအမါအိၣ်န့ၣ်နီၤ. ဖဲလီၤဒုဒီးကွၢ်ဝဲဒၣ်အမါန့ၣ် သံကွၢ်ဝဲဒၣ်, တဲမုၢ်ပှၢ်ဧၢ တဲ, မ့ၢ်နဖီမ့ၤဝံၤလံဧါနီၤ. လီၤဖဲလီၤဒုဒီး အမါတဲအီၤဖီဝံၤလံ, တဲဖီမ့ၤဝံၤဒီးပကအီၣ်လီၤနီၤ. လီၤဒုဖဲလီၤဒု အမါသနာ်က့ဒီးခွဲးလီၤန့ၢ်ဝဲဒၣ်အမ့ၤဒီး ဒီမိၢ်ဝၤခံဂၤန့ၣ်အီၣ်ဒီးဝဲန့ၣ်, အီၣ်လီၤဒီး ပှၢ်မ့ၢ်အဖိခွါကၠီၤကၢၣ်ဒိၣ်တဂၤန့ၣ် အိၣ်လၢဟံၣ်ဖီလာ်ဒီးဆိကမိၣ်ဝဲလံနီၤ. မုၢ်မ့ၢ်ဟါဒီး ယမိၢ်ကဟဲကၠီၤန့ၢ်ယမ့ၤဒၣ်ဟီ, ယမိၢ်ကဟဲဒုးအီၣ်ယမ့ၤဒၣ်ဟီနီၤ. တၢ်ဘၣ်မနုၤအဃိလဲၣ်န့ၣ် အမိၢ်န့ၣ် အဲၣ်အီၤဒိၣ်န့ၢ်အပၢ်ဒံးမး, အပၢ်န့ၣ်အဲၣ်အီၤဆံးစဲး, မ့မ့ၢ်အမိၢ်န့ၣ်အဲၣ်အီၤဒိၣ်စဲးမး. လီၤအဝဲမုၢ်လၢ်ဝဲဒၣ်လၢအမိၢ်ယံလီၤနီၤ. လီၤဒီး ဖဲလီၤဒီး အဝဲဆိကမိၣ်ဆိကမိၣ်လီၤသနာ်က့ဒီး အမိၢ်ဒီးအပၢ်ဒီးတကနၣ်ဃုာ်လီၤဘၣ်တဘျီန့ၣ်ဒီး, ဒီးအမိၢ်အပၢ်လီၤဒီး အီၣ်မ့ၤဝံၤလီၤဒီး ဆၢကတီၢ်ဘၣ်လၢမံလီၤဒီးက့ၤဃီၤမံဝဲန့ၣ်, ပှၢ်ဖဲလီၤဒီး ကၠီၤကၢၣ်ဒိၣ်သနာ်က့ဒီး ဖုဖဲလီၤဘဲလံ. ဖုဖဲလီၤဘဲဒီးဂ့ၤထဲတမုာ်ဘၣ်နီၤ, ဒီးခိးဝဲအမိၢ်န့ၣ်, ခိးဝဲသနာ်က့ဒီး အမိၢ်ဒီးတဟဲဟ့ၣ်ဒုးအီၣ်လီၤက့ဘၣ်. ခိးခိးလီၤညါဒီး အတၢ်န့ၣ် ပှၢ်ဘၣ်သးအီၣ်မ့ၤန့ၣ်, လီၤဘဲတကဲလီၤလံဘၣ်နၤ. ဖဲဖဲလီၤဒီး အဝဲဃၣ်ကပၤညီအသးနၤ, လၢအီထီၣ်ခိၣ်န့ၣ်, ကွၢ်ထီၣ်ဝဲဒၣ်လၢမူခိၣ်နီၤ, ထံၣ်ညီဝဲဒၣ်လၢလါတဘ့ၣ်နၤဧၢ. တုၤမ့ၢ်ထံၣ်လါလီၤဒီး အဝဲဆိကွၢ်ထီၣ်လါန့ၣ် ဆိကမိၣ်ဝဲနီၤ, အါ တၢ်အံၤဒီး စးထီၣ်လၢယနီၢ်ဆံးခါနီၤ, တုၤလၢခဲခါန့ၣ် ယတဃၣ်သးကကါနီတဘျီဘျီဘၣ်. အဃိန့ၣ် ယဃၣ်သးတၢ်တဝီညါဒီး ကဲဒၣ်တၢတၢတဘျီလီၤနီၤ. ဒီးယဃၣ်သးယထံၣ်ညီလၢလါတဘ့ၣ်, ဒီးအဃိန့ၣ် ဆိကမိၣ်ဝဲဒၣ်အါ, ဘၣ်ဒီး ယမ့ၢ်မၤတၢ်ဒီးကကဲနီၤ, ဒီးယဃၣ်သးမး ယဃၣ်သးန့ၣ်လံဒ်အဃိန့ၣ်, ဒီးဖဲလီၤဒီး တုၤမ့ၢ်လၢမုၢ်ဝါထီၣ်အမိၢ်ဒီးပၢ်ဂ့ၤထီၣ်လီၤဒီး ပှၢ် ဖဲလီၤဒီး အဝဲတဲဝဲဒၣ်အမိၢ်ဒီးပၢ်လံနီၤ, တဲဒၣ်အမိၢ်ပၢ်ဧၢ တဲ, အံၤဒီး သးကမၤတၢ်လီၤနီၤ. လီၤဒီးတဲပၢ်န့ၣ် တဲပၢ်ဧၢ တဲ, ဒီးမ့ၢ်နလဲၤဃုန့ၢ် သးတၢ်မၤကသ့တမံၤမံၤဧါနီၤ. လီၤဒီးဖဲလီၤဒီး ပှၢ် အမိၢ်ဒီးအပၢ်ဒီးနၢ်ဟူလၢအဖိခွါကမၤတၢ်နၤ, သူၣ်ခုသးခုဝဲန့ၣ်. လီၤဒီးအပၢ်န့ၣ်တဲအီၤနီၤ, အပၢ်တဲအီၤ ကၠီၤကၢၣ်ဒိၣ်ဧၢ, ဒီးနမ့ၢ်အဲၣ်ဒိးမၤတၢ်ဒီး ဒီးနပၢ်တကိးဒုးအိၣ်တဂၤနီၤ, သနာ်က့ဒီး အကဲဒၣ်ပှၤမၤအီၣ်စ့ယလီၤ. ခဲခါဒီးအဝဲလိၣ်ဘၣ်ပှၤကညီ, ဒီးနမ့ၢ်အဲၣ်ဒိးမၤသပှၢ်ကတၢၢ်ဒီး သးကလဲၤတဲကျၢၤနၤနီၤ. ပှၢ်ဖဲလီၤဒီး ကၠီၤကၢၣ်ဒိၣ်ဒီးတဲဝဲလံနီၤ, တဲဝဲ အတဲသးကမၤဒီး ဘၣ်မနုၤအဃိလဲၣ်ဒီး ခဲခါမးသးအိၣ်လၢကပၤန့ၣ် သးဝံၣ်အီထီသးန့ၢ်လံမးနီၤ. ပှၢ်ဖဲလီၤဒီး အမိၢ်ပၢ်သ့ၣ်ဒီး နၢ်ဟူဘၣ်အဖိဒံလီၤဒီး သူၣ်ခုသးခုယလီၤနၤ. ဒီးဖဲလီၤဒီး အဝဲအပၢ်န့ၣ်တဲအီၤ နမ့ၢ်မၤတၢ်ဒီး မၤလၢမ့ၢ်ကနၤနီၤ, ဘၣ်မနုၤအဃိလဲၣ်န့ၣ် ခါန့ၣ်သးကလဲၤတဲကျၢၤနၤသးတကိးနီၤ. ဒီးနမၤမ့ၢ်တကနၤဘၣ်ဒီး နဟဲက့ၤလၢဟံၣ်န့ၣ် နဒွးဘၣ်လီၤဒၣ်တဲအီၤ. လီၤဒီးအဝဲတဲပၢ်လံ တဲကိၢ်တဂ့ၤ တဲပၢ်တဲ, သးကမၤတၢ်ဝဲတဲဝဲ, ပှၢ်, လီၤဒီးအပၢ်တဲအီၤ, နလဲၤမၤဝဲတၢ်မၤဒုဒီး နကၢၣ်တန့ၢ်ဘၣ်နီၤ. နမ့ၢ်ကၢၣ်ဒုဒီး ပှၤတလိၣ်ဘၣ်နၤလီၤယ့ၢ်ဘၣ်. လီၤဒီးအဝဲတဲပၢ်န့ၣ်တဲ, တလိၣ်ဘၣ်ပၢ်ဧၢတဲ, ဒီးသးမ့ၢ်လဲၤမၤဒုဒီး သးကခုမၤတၢ်လီၤမးနီၤ, သးတကၢၢ်မၤတၢ်လီၤဘၣ်. လီၤဒုးအဝဲတဲအမိၢ်ဒီးပၢ်လၢတဲ, အံၤဒုးတချုးသးလဲၤမၤတၢ်ဒံးဘၣ်နီၤ, ဒီးဟ့ၣ်ဒုးအီၣ်သးမ့ၤယ့ၤနီၤ, ဒီးသးဘၣ်သးအီၣ်မ့ၤတကဲလီၤလံဘၣ်, သးလီၤဘဲဒီတနၤညါအဃိန့ၣ်. လီၤဒုးဒီးအမိၢ်ဒီးပၢ်ဒုးတဲအီၤန့ၣ်, ဒီးနမ့ၢ်ဘၣ်သးအီၣ်မ့ၤဒီး ဟဲထီၣ်အီၣ်လၢဟံၣ်ပူၤယၤနီၤ. ဖဲဝဲလီၤဒုး အဝဲကလဲၤထီၣ်လၢဟံၣ်ပူၤနီၤ, က့ၤထီၣ်ကဒါလၢဟံၣ်ပူၤန့ၣ်, ပှၤက့ၤထီၣ်ဝဲတသ့ဘၣ်, ဘၣ်မနုၤအဃိလဲၣ်န့ၣ်, ဒ်သိးအဝဲဟးသ့ၣ်မနုၤန့ၣ် သးပ့ၤနီၣ်ဂံၢ်ဝဲလံနီၤ. တၢ်လၢနီၢ်ဆံးဆံးခါ တဟးတဃိးတဂဲၤနီတဘျီဒီး သးပ့ၤနီၣ်ဝဲအတၢ်ဟးန့ၣ်နီၤ. လီၤဒုးဖဲလီၤဒုးဒီး သနာ်က့န့ၣ် အဝဲဘၣ်သးအီၣ်မ့ၤအကျဲးစၢးက့ၤထီၣ်ဝဲနီၤ, က့ၤထီၣ်ဝဲဒၣ်လၢလွံၢ်ခီခီၣ်န့ၣ်နီၤ. က့ၤထီၣ်ဝဲထီၣ်ထီၣ်ညီဒီး အတၢ်တုၤညီလၢဟံၣ်ပူၤယ့လီၤ. တုၤမ့ၢ်လၢအတၢ်တုၤလၢဟံၣ်ပူၤလီၤဒီး အမိၢ်ပၢ်ဒုးကွၢ်ဃီၤလီၤဒီး သူၣ်ခုသးခုဝဲန့ၣ်နီၤ. ဘၣ်မနုၤအဃိလဲၣ်န့ၣ် တထံၣ်ဝဲအဖိဟးဒံးနီတဘျီဘျီဒီးတၢ် စးထီၣ်လၢစးထီၣ်န့ၣ်, ဒီးထံၣ်ဝဲခဲခါတဘျီဒီး ကဲဒၣ်တၢတၢတဘျီလီၤနီၤ. ဒီးဖဲလီၤဒုးဒီး အမိၢ်ဒီးပၢ်န့ၣ်တဲဝဲအီၤန့ၣ်, ဒီးကလဲၤဘုးအီၤန့ၢ်နမ့ၤနီၤ, အဃိန့ၣ်ဒုး နကစၢ်ဘၣ်လဲၤအီၤလီၤ. ဖဲလီၤဒုးဒီးအမိၢ်န့ၣ် လဲၤဘုးလီၤန့ၢ်ဝဲဒၣ်အဖိခွါမ့ၤန့ၣ်, လဲၤဘုးလီၤန့ၢ်အဖိခွါမ့ၤဝံၤလီၤဒီး အဖိခွါဒီး လဲၤဃီၤဝဲလွံၢ်ခီခီၣ်န့ၣ်ဒီး တုၤလၢပှၤဘုးလီၤမ့ၤလီၢ်လီၤဒီး အီၣ်ဝဲမ့ၤန့ၣ်, အီၣ်မ့ၤဝံၤလီၤဒီး ဖဲလီၤဒုး အပၢ်ဒုးတဲအီၤလံနီၤ, ခဲဒုးနအဲၣ်ဒိးမၤတၢ်မ့ၢ်ဧါ ဟးတၢ်တဲအီၤ. လီၤဒီးအဝဲတဲအၢတဲ, သးအဲၣ်ဒိးမၤတၢ်နီၤ. လီၤဒီးအပၢ်တဲအီၤ နမ့ၢ်အဲၣ်ဒိးမၤတၢ်ဒီး အံၤဒုးပကလဲၤလီၤ. ဒီးဖဲလီၤအီၣ်မ့ၤဝံၤလီၤဒီး ပိာ်ထီၣ်ဝဲပၢ်ခံဒီးလဲၤဝဲန့ၣ်, လဲၤလီၤဒီးလဲၤတုၤဝဲဒၣ်လၢ အပၢ်သကိးတဂၤန့ၣ်အိၣ်န့ၣ်. ဖဲလီၤဒီးအပၢ်သကိးတဂၤန့ၣ်ဟီဒီး တၢ်ဘၣ်လၢ ပှၤကိးဘုဝံၤလီၤဒီး ပှၤကတီၢ်လီၤစုဂဲၤဘုသၢ. ဖဲလီၤဒုးဒီး အဝဲလဲၤကးဝဲဒၣ်အသကိးလီၤဒီး အသကိးတဲဝဲအီၤန့ၣ်နီၤ. အသကိးတဲအီၤလၢ သးလိၣ်ဘၣ်ပှၤကညီ လၢပှၤကတီၢ်လီၤဘုဖိန့ၣ်. လီၤဒုးဖဲလီၤဒုးဒီး မၢဝဲဒၣ်အဖိခွါန့ၣ်နီၤ. ဒီးအဖိခွါလဲၤလီၤဒီး ပှၤမၢဝဲဒၣ်အတီၢ်စုလီၤဂဲၤဘုန့ၣ်နီၤ. ပှၤ အဖိခွါတၢ်ကၢၣ်ဒီတကျီၢ်ညါဒီး မၤဝဲဒၣ်တၢတၢတဘျီန့ၣ်နီၤ. ဖဲလီၤဒုးဒီး ပှၤအးလီၤဝဲအီၤလၢ အဝဲကဘၣ်မၤဝဲဒၣ်ဘုန့ၣ် ကဘၣ်မၤလီၤဖှံဝဲဘုန့ၣ်, လီၤတီၢ်လီၤစုဝဲဒၣ် ကျဲကျဲန့ၣ်နီၤ. တီၢ်လီၤတီၢ်လီၤဝဲလီၤဒီး ပှၤ အဝဲယံာ်ယံာ်လီၤကၢၣ်ထီၣ်ဒီးယ့ၢ်လံနီၤ. ဆိကမိၣ်ဝဲဒၣ်တၢ်အံၤဒုး သးဘၣ်မၤမၤတၢ်တဘၢဘၢညါနီၤ, ဒီးသးမၤဘၣ်မုာ်လဲၣ်. လီၤဒီးအဝဲဆိကမိၣ်တၢ်ဆိကမိၣ်န့ၣ် ဆိကမိၣ်ညီဝဲဖးထီကွဲၤယီၤလီၤနီၤ. ဆိကမိၣ်ဝဲညါလၢတၢ်အံၤဒုး သးမ့ၢ်လဲၤဟံးလီၤကစီၤပၤဖိမုၣ်ဒုးနီၤ, ဒီးသးတလိၣ်မၤလီၤတၢ်ဘၣ် တကးဒံးဘၣ်န့ၣ်, ဒီးသးမ့ၢ်ကိးထီၣ်သးခ့သးပှၤသးပျဲၢ်သးဘီၣ်ဒုးန့ၣ် သးခ့သးပှၤသးပျဲၢ်သးဘီၣ်သ့ၣ်တဖၣ်နီၤ, ကဟဲကၠီၤန့ၢ်အီၤတၢ်အီၣ်ဒီး ကတုၤန့ၢ်န့ၢ်အီၤလၢအကိာ်ပူၤညါနီၤ. ဒီးဖဲလီၤဒုးဒီး အဝဲဆိကမိၣ်ဝဲနီၤ, ဆိကမိၣ်ဝဲလီၤဒီး တၢ်တဲတၢ်ပိၢ်န့ၣ် ဆိကမိၣ်ဝဲယံာ်လီၤဒီး အတၢ်န့ၣ် တဲတဲဝဲလီၤဒီး အဖျိထီၣ်ညီဝဲလၢခိလီၤနီၤ. ဒီးတၢ်ဖျိလၢခိလီၤဒီး အဝဲလၢတချုးထၢၣ်သးဘၣ်ဆၢကတီၢ်နီၤ. ဖဲလီၤဒုးဒီး ပှၤဖုဘှၢ်ဟဲဝဲဒၣ်တဂၤယံၤ, ဖုသးပှၢ်တဂၤန့ၣ် ဟဲဝဲလၢအလီၢ်ခံနီၤ. ဟဲလီၢ်ခံလီၤဒီး အတၢ်ကိးလၢဖုလံၤဧၢ, ပှၤဖဲလၢပှၤကိးဖုလံၤဘၣ်န့ၣ် ဖဲန့ၣ် ကၠီၤကၢၣ်ဒိၣ်ဖုးသံပျီၢ်သံသးလီၤ. လီၤကွၢ်ဝဲဒၣ် အဝဲတဲဝဲဒၣ်ဖုဧၢ ဒီးဘၣ်မနုၤလဲၣ်နီၤ. လီၤဒုးဖဲလီၤဒုး အဖုတဂၤန့ၣ် အကဲဒၣ် ဖုဝံဖုမီၢ်ယါမ့ၢ်နီၤ. ဖုလၢအဝံအမီၢ်ကဲဒၣ် အမၤတၢ်သ့တကလုာ်နီၤ. လီၤဒုးဖဲလီၤဒုး ဖုတဂၤန့ၣ်အီၤဒုး ထံၣ်ထီၣ်ဝဲဒၣ်ကၠီၤကၢၣ်ဒိၣ်လီၤဒီး ကၠီၤကၢၣ်ဒိၣ်န့ၣ် ဆိကမိၣ်တၢ်အဃိန့ၣ်နီၤ, ဒီးတဲထီၣ်ဝဲလၢခိဖျိးထီၣ်အဃိန့ၣ်နီၤ, ဒီးနၢ်ဟူထွဲဝဲလီၤဒီး အဝဲတဲဒၣ်ဒီး ဖုလံၤဧၢ မ့ၢ်နအဲၣ်ဒိးကဲကစီၤပၤနီၢ်ကီၢ်ဧါနီၤ. ဒီးဘျီဒုးဖဲလီၤ ကၠီၤကၢၣ်ဒိၣ်န့ၣ်တဲဝဲန့ၣ်, အၢ ဖုဧၢ ယအဲၣ်ဒိးကဲကစီၤပၤနီၤ. ဒီးဘျီဒုးတဲဒၣ် နမ့ၢ်အဲၣ်ဒိးကဲကစီၤပၤန့ၣ် ခဲခါဒုးဒီး နၤယၤဒီး ပကအၢၣ်လီၤလိာ်သးတၢ်တမံၤနီၤ. ဒီးနမ့ၢ်အၢၣ်လီၤယၤဒုးဒီး သးကမၤသိးန့ၣ် နကဲထီၣ်ကစီၤပၤ နကန့ၢ်ဘၣ်ကစီၤပၤဖိမုၣ်ယလီၤ. ဒီးလီၤဒုးအဝဲတဲဝဲဒၣ်န့ၣ်, တဲဖုတဂၤ တဲဖုတဲ မ့ၢ်မ့ၢ်နီၢ်ကီၢ်ယၤနတဲဒၣ်အံၤ, တဲဘၣ်မနုၤတမ့ၢ်လဲၣ်တဲ, ဒီးယမ့ၢ်တဲနၤလၢအမ့ၢ်န့ၣ်ဒုး အမ့ၢ်လီၤမး. ဒီးဘျီဒုး အဝဲတဲဒၣ်အၢတဲ, မ့ၢ်ယဲန့ၣ်ဒုး သးကအၢၣ်လီၤနၤနီၤ. အဒုးဖဲလီၤဒုးဒီး အဝဲအၢၣ်လီၤဝဲဒၣ်ဖုသးပှၢ်န့ၣ်, အၢၣ်လီၤဖုသးပှၢ်လီၤဒုး ဖုသးပှၢ်ဒုးတဲဝဲယဲန့ၣ်နီၤ. ဖုသးပှၢ်တဲအီၤ အံၤဒုး သးကတဲနၤနီၤ, ဒီးသးဟံၣ်သီးအိၣ်တီၢ်ဝဲဒၣ်လၢဟံၣ်ပူၤတဘိနၤ, သးက့ၤထီၣ်တသ့ဘၣ်နီၤ. အဃိန့ၣ်ဒုး နနီၢ်ဆံးယၤဒုး နလဲၤထီၣ်သ့, ဘၣ်မနုၤအဃိလဲၣ်န့ၣ် နကဘၣ်ထီၣ်လၢသ့ၣ်ခံလီၤဒုး နကဘၣ်နုာ်လီၤလၢဟံၣ်ပိာ်ပူၤအဃိနီၤ. လီၤဒုးဖဲလီၤဒုး အဝဲသံကွၢ်ဒၣ်ဖုတဂၤနီၤ, တဲဖုဧၢ တဲမ့ၢ်ယဲန့ၣ် နဟံၣ်အိၣ်ဖဲလဲၣ်နီၤ. လီၤဒုးဖဲလီၤဒုး ဖုတဂၤန့ၣ်ကွဲထီၣ်ဝဲအီၤန့ၣ်, ဖုတဂၤန့ၣ်ကွဲထီၣ်လီၤဒုးဒီး ပိာ်ထီၣ်ဝဲဖုတဂၤန့ၣ်ခံလိာ်တ့ၢ်န့ၣ်နီၤ. ပိာ်လီၤဒုး လဲၤလဲၤလဲၤတုၤဝဲဒၣ်လၢဟံၣ်တဖျၢၣ်န့ၣ်, လဲၤတုၤလီၤဒုးဒီး အဝဲတဲဒၣ်, တၢ်လံၤဧၢတဲ, အံၤဒုးဟံၣ်တဖျၢၣ်ဒုးသးဟံးလီၤနီၤ. လီၤဒုးအဃိန့ၣ်ဒုး လဲၤထီၣ်ဟံးန့ၢ်သးဟံၣ်သီးနီၤ. သးသီးန့ၣ်အိၣ်တီၢ်လၢဟံၣ်ကိာ်ပူၤအဃိန့ၣ်, ဒီးဖဲလီၤဒုးဒီး အဝဲနဲၣ်ဝဲဒၣ် ကၠီၤကၢၣ်ဒိၣ်ကျဲန့ၣ် တဲဝဲဒၣ်အံၤဒုး နကဘၣ်ထီၣ်ဖဲသ့ၣ်တခိၣ်အခံနီၤ. မ့ၢ်လီၤဒုးလဲၤဃီၤဂၤလီၤဒုးဒီး ဖဲဟံၣ်ပိာ်န့ၣ် နလဲၤနုာ်သ့လီၤ. ဖဲလီၤဒုးဒီး ကၠီၤကၢၣ်ဒိၣ်သနာ်က့ဒုးဒီး ဒ်ဖုသးပှၢ်တဂၤန့ၣ်တဲအီၤအသိးနီၤ, အဝဲထီၣ်ဝဲသ့ၣ်ခံလီၤဒုးဒီး လဲၤဃီၤဂၤဝဲသ့ၣ်ဒ့လီၤဒုး လဲၤဃီၤနုာ်ဝဲဒၣ်လၢဟံၣ်အပိာ်ပူၤလီၤဒီး နုာ်ဝဲလၢဟံၣ်ကိာ်န့ၣ်, တုၤမ့ၢ်လဲၤတုၤလၢဟံၣ်ကိာ်လီၤဒုး ပှၢ် ဖဲဖဲလီၤဒုး အဝဲဟးဃုဝဲဒၣ်လီၤ. ဟးဃုဝဲဒၣ်သနာ်က့ဒုး တထံၣ်ဟံၣ်သီးဘၣ်နီၤ. ဘျီဒုးဖဲလီၤဒုး အဝဲကိးကၠိဝဲဒၣ်ဖုသးပှၢ်တဂၤန့ၣ်, တဲဝဲဖုဧၢတဲ, ဒီးဖဲလဲၣ်နဟံၣ်သီးတဲ, သးတထံၣ်နဟံၣ်သီးလဲၣ်နီၤ, နလဲၤပာ်နဟံၣ်သီးဖဲလဲၣ်နီၤ. ဖဲလီၤဒုး ဖုတဂၤန့ၣ်တဲအီၤလၢ အၢ တလိၣ်ဃုဟံၣ်သီးဘၣ်နီၤ, ဒီးလဲၤလီၤလၢတၢ်ဖီမ့ၤလီၤန့ၣ်, နကထံၣ်ဝဲဒၣ်တလူထူတဘ့ၣ်နီၤ, ဒီးနဟံးထီၣ်တလူထူတဘ့ၣ်န့ၣ်လီၤဒုးဒီး နဟဲက့ၤထီၣ်သ့လီၤနီၤ. ဖဲလီၤဒုးဒီး လၢအဝဲလဲၤဃီၤလီၤဒုးလၢတၢ်ဖီမ့ၤလီၤန့ၣ်နီၤ, အဝဲထံၣ်ဝဲဒၣ်တလူထူတဘ့ၣ်နၤဧၢ. တုၤမ့ၢ်ထံၣ်တလူထူဒီး ဖဲဖဲန့ၣ်လီၤဒီး အဝဲကၠီၤထီၣ်ဝဲတလူထူနီၤ, လၢကၠီၤဝဲတလူထူလီၤဒီး လၢဟံၣ်ချၢန့ၣ် ပှၤတဲအသီၣ်လီၤဒီး ဖဲလီၤဒုးကၠီၤကၢၣ်ဒိၣ်န့ၣ် လဲၤကွၢ်လံ, လဲၤကွၢ်ကၠူၣ်ဝဲလံနီၤ. လဲၤကွၢ်ကၠူၣ်လီၤဒီး အဝဲထံၣ်ဝဲ ဖုတဂၤနီၤ တဲအါလိာ်သးလၢဖံသးပှၢ်တဂၤ, ဖံသးပှၢ်တဂၤဒီး ကဲဒၣ် ဖံသးပှၢ်န့ၣ် ပှၤသူပှၤပိာ်လီၤနီၤ. လီၤဒီးအဝဲ ပှၤခံဂၤန့ၣ် တဲအါလိာ်သးတၢ်ဆၢကတီၢ်န့ၣ် ကၠီၤကၢၣ်ဒိၣ်ဒီးနၢ်ဟူဝဲလံနီၤ. ဘၣ်မနုၤအဃိလဲၣ်န့ၣ် ဖဲလီၤဒီးဖံတဂၤန့ၣ် အဝဲတဲဒၣ်ဖုတဂၤနီၤ, တဲဒၣ် နဟဲမၤမနုၤသးဟံၣ်လဲၣ်နီၤတဲ, နဟဲဟုၣ်သးမနုၤဒ်လဲၣ်နီၤ. လီၤဒီးဖဲလီၤဒီး ကၠီၤကၢၣ်ဒိၣ်န့ၣ် သ့ၣ်ညါဒုး ဟံၣ်တဖျၢၣ်ဒီး တမ့ၢ်ဖုတဂၤန့ၣ်ဟံၣ်ဘၣ်နီၤ, ကဘၣ်မ့ၢ်ဖံတဂၤအံၤဟံၣ်လီၤ. လီၤဒီး ဖဲလီၤဒီးအဝဲသးပျံၤယဲနၤ, ဖဲဖံဒီးဖုခံဂၤန့ၣ် တဲအါလိာ်သးဆၢကတီၢ်နီၤ. လီၤဒီးဖုတဂၤန့ၣ် အမၤတၢ်သ့ဒၣ်, လီၤအဝဲမၤဝဲဒၣ်ဖံတဂၤနီၤ, မၤဆံးလီၤလီၤဒီး အတၢ်ကဲအီၤညီလၢတၤဃိတဒု, ပှၢ်ဖဲလီၤဒီး ကၠီၤကၢၣ်ဒိၣ်န့ၣ် ကွၢ်လီၤဒီး အဝဲပျံၤတၢ်ဖုးဒၣ်ယလီၤ. ဖဲလီၤဒီးဖုတဂၤန့ၣ်ဟီဒီး ကိးထီၣ်ဂ့ၤဝဲဒၣ်ကၠီၤကၢၣ်ဒိၣ်န့ၣ်နီၤ. သနာ်က့ကၠီၤကၢၣ်ဒိၣ်ဒီးက့ၤထီၣ်တဘူၣ်ဘၣ်, ဘၣ်မနုၤအဃိလဲၣ်န့ၣ် ဆိကမိၣ်ဝဲလၢမ့ၢ်က့ၤထီၣ်ဒီး ဖုတဂၤန့ၣ် ကမၤကဲထီၣ်လၢတၤဃိအဃိနီၤ, အဝဲက့ၤထီၣ်ဘၣ်. လီၤဒီးဖဲလီၤဒီး အဝဲကွၢ်ကၠူၣ်ဝဲလီၤ. ကွၢ်ကၠူၣ်ဝဲလီၤဒီး ဖဲလီၤဒီး ဖံတဂၤနီၤ, ဖံတဂၤန့ၣ် အကဲဒၣ်ပှၤသူပှၤပိာ်ဝဲ, အဝဲဆဲးဒိၣ်ထီၣ်သးဒီးထံၣ်နဲၣ်ပနၢ်တဒုနၤ. တုၤမ့ၢ်ဆဲးဒိၣ်သးနဲၣ်ပနၢ်တဒုလီၤဒီး အဝဲလူၤဘျၢၣ်ဝဲဒၣ်ဖုတဂၤန့ၣ်ယလီၤ. တုၤမ့ၢ်လဲၤလူၤဘျၢၣ်ဝဲဒၣ်ဖုတဂၤလီၤဒီး ဖုတဂၤန့ၣ်လီၤဒီး စံးဝဲန့ၣ်နီၤ. ဖဲဝဲလီၤဒီး ကၠီၤကၢၣ်ဒိၣ်သနာ်က့ဒီး စံၣ်လီၤက့ၤဝဲလၢပှၤဟံၣ်လီၢ်ခံလီၤဒီး စံၣ်အိၣ်ခိးသူၣ်ဝဲဒၣ်လၢသပှၢ်ကျါနၤ. လီၤကွၢ်ကၠူၣ်ဝဲ မ့မ့ၢ်ပှၤခံဂၤန့ၣ်ဒီး လူၤဘျၢၣ်သးလံ. ပှၤအဝဲညါက့ၤစံၣ်ခိးသူၣ် သူၣ်ကနီၤသးကနီၤဒီး လီၤဒီး တုၤလၢလၢအဝဲတထံၣ်လီၤပှၤခံဂၤန့ၣ်ဘၣ်လီၤဒီး အဝဲက့ၤစံၣ်လၢဟံၣ်လံနၤ. က့ၤစံၣ်လၢဟံၣ်လီၤဒီး က့ၤစံၣ်တုၤလၢဟံၣ်လီၤ ပှၢ်ကသးဟုကသးဟဲန့ၣ်. လီၤဒီးဖဲလီၤဒီး အမိၢ်န့ၣ်သံကွၢ်အီၤနီၤ. အမိၢ်န့ၣ်သံကွၢ်အီၤဒီး မိၢ်တဲအီၤဖိခွါ, ဒီးနဟဲက့ၤဒီး နလီၤဘှံးနလီၤတီၤ နကသးဟုကသးဟဲမးတဘၢဘၢန့ၣ် ဘၣ်မနုၤလဲၣ်နီၤ. လီၤဒီးအဝဲတဲဝဲဒၣ်အမိၢ်န့ၣ် တဲဒၣ်လၢဖုတဂၤန့ၣ်နီၤ, အတၢ်မၢသးလဲၤဟံးန့ၢ်အသီခွဲးဒီး လၢခံလီၤဒီး အါထီၣ်ဒီးဖံတဂၤနၤ. ဒီးဖဲလီၤဒုဒီးခံဂၤန့ၣ် အ့ၣ်လိာ်သးလီၤ လူၤဘျၢၣ်လီၤက့ၤသးလီၤဒုဒီး သးဝဲညါက့ၤသးအစံၣ်ဒီး သးက့ၤစံၣ်တုၤညီလၢဟံၣ်လီၤနၤ. ဘျီဒုဖဲလီၤဒု အဝဲတဲပၠးန့ၢ်အမိၢ်တၢ်ဂ့ၢ်လၢာ်ကၠီလီၤဒီး လၢစုလိၤနီၤ အဝဲကၠီဃာ်ဝဲဒၣ်တလူထူဖဲန့ၣ် တချုးထၢၣ်သးဘၣ်နၤ. ဒီးဖဲလီၤဒုကွၢ်လီၤဝဲဒၣ်လၢ အစုလိၤန့ၣ် အိၣ်ဝဲဒၣ်လၢတလူထူတဘ့ၣ်လီၤဒီး အဝဲတဲဝဲန့ၢ်ဝဲဒၣ်အမိၢ်န့ၣ်, တဲဒၣ်, တဲအမိၢ်တဲ, ဒီးတလူထူတဘ့ၣ်ဒီး ကဲဖံသးပှၢ်တဂၤန့ၣ် အတလူထူလီၤနီၤ. တမ့ၢ်ဖုသးပှၢ်တဂၤန့ၣ် အတလူထူဘၣ်. လီၤဒီးဖဲလီၤဒု အမိၢ်ဒီး တၢ်ပှၤမၤယိအီၣ်တီဒီး အမိၢ်တဲဝဲအီၤန့ၣ်, အံၤဒီးဖံသးပှၢ်တဂၤန့ၣ် မ့ၢ်ဟဲက့ၤဃ့ဒီး ဟ့ၣ်ဒုးက့ၤအီၤသ့နီၤ. လီၤဒီးအဝဲသနာ်က့တဲဝဲန့ၣ်, အၢ တဲဝဲ, ဒီးဖံသးပှၢ်ဒီး မ့ၢ်ဟဲက့ၤဃ့ဒီး သးကဟ့ၣ်ဒုးက့ၤနီၤ, သးတဟံးယံၣ်ဘၣ်. ဒီးဖဲလီၤဒုဒီး တဲဝဲအမိၢ်န့ၣ် တဲ မိၢ်ဧၢ တဲ, ဒီးသးလီၤဘှံးလီၤဘဲယံၤလီၤ, ဒီးသးကအီၣ်မ့ၤနီၤ. ဖဲလီၤဒုဒီး အမိၢ်သနာ်က့ဒီး ဘုလီၤန့ၢ်ဝဲအမ့ၤန့ၣ်, ဘုလီၤမ့ၤလီၤဒီး ဘျၢၣ်လီၤဝဲဒၣ်ညၣ်န့ၣ်နီၤ. ပှၢ်ဖဲလီၤဒု ကၠီၤကၢၣ်ဒိၣ်န့ၣ် ကွၢ်လီၤဝဲဒၣ်ညၣ်န့ၣ်နီၤ, ဆိကမိၣ်ဝဲလၢအသးပူၤန့ၣ်, တနံၤနံၤအီၣ်ညၣ် ခံနံၤနံၤအီၣ်ညၣ်နီၤ, ဒီးအီၣ်ညၣ်ဘျဲၣ်ညါက့လီၤ. ဖဲလီၤဒုဒီး အဝဲဖူလဲၤလီၤညီဝဲဒၣ်လၢအစုန့ၣ်နီၤ, လဲၤဖူလဲၤဘၣ်ညီဝဲလၢ အထံခွးတဖျၢၣ်အပူၤနီၤ, အတလူထူခွးလၢန့ၣ်အပူၤနီၤ. ဖဲဖူလဲၤလီၤဝဲဆၢကတီၢ်လီၤဒု အဝဲတဲထီၣ်ဒီးဝဲလၢ တၢ်ဒုးမ့ၢ်အီၣ်ဘၣ်ကွၢ်မးလၢ ဆီညၣ်ကၠီၣ်သ့ၣ် ဆီညၣ်ဖီဒုးဘၣ်ဒီးကဝံၣ်ထဲလဲၣ်နီၤ. ဒီးဖဲလီၤဒုဒီး အဝဲတဲဝဲဝံၤလီၤဒု တချုးထၢၣ်သးယံၣ်ဘၣ် လၢတတူၢ်ကလာ်ပူၤနီၤ, အဝဲတၢ်ဖံးတၢ်ညၣ်လၢယံာ်ထီၣ်ဘၣ်ဝဲကျါန့ၣ် အတၢ်ဟဲအိၣ်ညီဝဲလၢအခိၣ်ခိၣ်န့ၣ်နီၤ. ပှၢ်ဖဲလီၤဒုဒီး ဖိမိၢ်ခံဂၤနီၤ လီၤကမၢကမၣ်ယံၣ်လီၤ. ဖဲလီၤဒု အဝဲတဲဝဲဒၣ်အမိၢ်န့ၣ်, တဲအမိၢ်ဧၢ တဲဝဲ, အံၤဒုတလူထူတဖျၢၣ်ဒု ကဲတၢ်သူတၢ်ပိၤလီၤနီၤ. ဒီးတၢ်လၢပလိၣ်ဘၣ်ဒု ပဃ့အီၤကန့ၢ်ခဲလၢာ်လီၤ ယဆိကမိၣ်ဒုနီၤ. ပှၢ်ဖဲလီၤဒု ဒီဖိမိၢ်ခံဂၤန့ၣ် အီၣ်ဝဲမ့ၤန့ၣ်, အီၣ်မ့ၤဝံၤလီၤဒု လီၤဒု ဆ့ၣ်နီၤလီၤဒု တဲဝဲလိာ်သးလီၤအမိၢ်န့ၣ်, တဲအမိၢ်ဧၢ တဲ, အံၤဒု သးကဃ့စၢကွၢ်နီၤ, မ့ၢ်မ့ၢ်ဧါတမ့ၢ်ဧါဒုနီၤ. လီၤဒုဒီး ဖဲလီၤဒု အဖူလဲၤလီၤဒီးတလူထူဖျၢၣ်န့ၣ်အပူၤန့ၣ်, ဒီးတဲထီၣ်ဒီးဝဲလံနီၤ, တဲဒၣ် သးမ့ၢ်န့ၢ်ဘၣ်ကွၢ်မးလၢ ပနၢ်တခိၣ်ဒီး ကသ့ၣ်တဒုဘၣ်ဒီး သးသးကမၢယံၣ်လီၤနီၤ. ဖဲလီၤဒုဒီး လၢတချုးထၢၣ်သးန့ၣ် အဝဲ လၢအဟံၣ်ခီၣ်ထံးနီၤ, အိၣ်ဝဲဒၣ်ပနၢ်တခိၣ်ဒီး ကသ့ၣ်တဒုန့ၣ်, ဘျီန့ၣ်ဒု သ့ၣ်ညါဝဲလံ, အဝဲဒုတလူဖျၢၣ်ဒု ကဲတလူလၢ အသူအပိၤတဖျၢၣ်လီၤနီၤ. ဖဲလီၤဒု ဒီဖိမိၢ်ခံဂၤန့ၣ်ဒု ပှၢ်လီၤကမၢကမၣ်န့ၣ်, ဖဲလီၤဒီးအမိၢ်န့ၣ်တဲဝဲအီၤန့ၣ်နီၤ, အမိၢ်တဲအီၤ ဖိခွါ, ဒီးလဲၤဖီၣ်စၢက့ၤနပနၢ်န့ၣ် လဲၤပာ်လၢ တၢ်ချၢတစဲးနီၤ, ဘၣ်မနုၤအဃိလဲၣ်န့ၣ် ဟံၣ်မဲာ်ညါဒု တၢ်ကတ့ၢ်အဃိန့ၣ်နီၤ, လဲၤပာ်လဲၤစၢလၢဟံၣ်လီၢ်ခံသ့ၣ်သ့လီၤနီၤ. ဖဲလီၤဒုဒီး ပှၢ်ဒီဖိမိၢ်ခံဂၤန့ၣ် သူၣ်ခုသးခုဝဲန့ၣ်, ဒီးတၢ်တအိၣ်တယၢၤဒီး, လီၤဒု ဖဲလီၤဒုဒီး အမိၢ်သနာ်က့တဲအီၤနီၤ, မိၢ်တဲအီၤ ဖိခွါဧၢ, ဒီးတလူဖျၢၣ်မ့ၢ်တလူလၢအသူအပိၤအဃိန့ၣ် ပကဃ့ထီၣ်စ့ၢ်ကီးလၢ ဟံၣ်တဖျၢၣ်ဒီး ကျီဖးလဲၢ်တဘ့ၣ်မးနီၤ, မ့ၢ်ကန့ၢ်က့ၤဧါနီၤ. ဖဲလီၤဒုဒီး အဝဲ အၢၣ်လီၤဝဲဒၣ်အမိၢ်န့ၣ်နီၤ, အၢၣ်လီၤအမိၢ်လီၤဒု အဝဲဟံးထီၣ်ဝဲဒၣ်တလူထူန့ၣ်, လီၤဒီးဖူလဲၤလီၤဝဲလၢတလူထူပူၤနီၤ, လီၤတဲထီၣ်ဝဲလံ, တဲသးမ့ၢ်န့ၢ်ဝဲမးလၢဟံၣ်ဖးဒိၣ်တဖျၢၣ်ဒီး ဒီးကျီတဘ့ၣ်ဒီး ဘၣ်သးသးကမၢနီၤ. လီၤဒု ဖဲလီၤဒု တၢ်ဃိးထီၣ်ရူရၤရူရၤလီၤဒု, ဟဲကဲအီၤညီမးလၢဟံၣ်ဖးဒိၣ်တဖျၢၣ်နီၤ. ကဲအီၤဟံၣ်ဖးဒိၣ်တဖျၢၣ်လီၤဒု ပှၢ်ဒီဖိမိၢ်ခံဂၤန့ၣ်ဒု သူၣ်ခုသးခုဝဲယၤ. လီၤဒု အမိၢ်ဒု သံကွၢ်ဝဲအဖိခွါန့ၣ် တဲဖိခွါတဲ, မ့မ့ၢ်လၢကျီတဘ့ၣ်အီၤဒု မ့ၢ်အန့ၢ်ယၤနီၤ. လီၤဒုဖဲန့ၣ်ဒု ဒီဖိမိၢ်ခံဂၤန့ၣ် စံၣ်လီၤဝဲဒၣ်လၢဟံၣ်ဝဲဒီး လဲၤဃုကွၢ်ဝဲဒၣ်န့ၣ်နီၤ. လဲၤဃုကွၢ်လီၤဒီး ထံၣ်ဝဲဒၣ်လၢအကျီဖးလဲၢ်တဘ့ၣ်လီၤနီၤ. ပှၢ်ဒီဖိမိၢ်ခံဂၤန့ၣ် သူၣ်ခုသးခုလီၤနီၤ. လီၤဖဲန့ၣ်ဆၢကတီၢ်ဒုဒီး မုၢ်ဟါမုၢ်ခံးလီၤယလံ, အပၢ်ဒုလဲၤတၢ်မၤဟဲက့ၤလံနီၤ. တုၤမ့ၢ်အပၢ်လဲၤတၢ်မၤဟဲက့ၤလီၤဒီး အပၢ်ဟဲက့ၤကွၢ်ဝဲလီၤကျီသ့ၣ်မနၤ, လီၤတကးဒံးဘၣ် အိၣ်ဝဲဒၣ်လီၤပနၢ်လီၤကသ့ၣ်, ဒီးအဟံၣ်တဖျၢၣ်န့ၣ်ဖးဒိၣ်က့နီၤ. အီၤဒုးအပၢ်န့ၣ်ဟဲက့ၤဘျီဒုး ဆိကမိၣ်တၢ်အံၤ မ့ၢ်အဟံၣ်မ့ၢ်ဒံးဧါနီၤ. ဒီးအဟံၣ်ဒုးလၢညါဒီးတမ့ၢ်ယဲဒီး သနာ်က့ဒီး အဝဲလဲၤထီၣ်ဝဲဒၣ်လၢဟံၣ်ပူၤနီၤ. ထီၣ်လီၤဒီး အဝဲကွၢ်ဒီး တၢ်တဂၤဒီးအမါနီၤ, တၢ်တဂၤဒီးအဖိအံၤလီၤ. လီၤဒီးအဝဲသံကွၢ်ဝဲန့ၣ် တဲ မ့ၢ်မုၢ်ဘှၢ်မ့ၢ်နၤ အမ့ၢ်သပှၢ်ကတၢၢ်ယါနီၤ. လီၤဒုးဒီးဖဲလီၤဒုးဒီး အဝဲတဲန့ၣ် တဲအမ့ၢ်တဲဖုပှၢ်တဲ. လီၤဒုးဒီး အဝဲသံကွၢ်ဒီးအဖိခွါ, အဖိခွါတဲအီၤယၤလဲၣ်ပၢ်. လီၤဒုး ပှၢ် ဖဲလီၤဒုး ဒီဖိမိၢ်ဒီဖိပၢ်သၢဂၤန့ၣ်ဒုး သူၣ်ခုသးခုနီၤ, အိၣ်ဂ့ၤဘၣ်ဝဲလၢဟံၣ်ဖးဒိၣ်ဖးထီပူၤအဃိန့ၣ်နီၤ. ဒီးဖဲလီၤဒုးဒီး အဖိခွါဒုး အဝဲလီၤကီဝဲဒၣ်ကစီၤပၤဖိမုၣ်ဧါ, ဘၣ်သးကဲထီၣ်ကစီၤပၤအဃိန့ၣ် တုၤမ့ၢ်လီၤကီဝဲဒၣ်ကစီၤပၤဖိမုၣ်လီၤဒုး ဖဲန့ၣ်အဆၢကတီၢ်နီၤ, အဝဲဖူလဲၤလီၤဝဲဒၣ် အတလူထူအကိန့ၣ်, ဖူလဲၤလီၤဒုး တဲဝဲဒၣ်သးမ့ၢ်န့ၢ်ဝဲမးလၢ ပလဲဂ့ၤတၢ်မျၢ်ဂ့ၤနီၤ, ပထမၠါသ့ၣ်ဂ့ၤနီၤ, ဘၣ်ဒီးဒုးသးသးခုလီၤ. ပှၢ်လၢအဝဲတဲထီၣ်ဝဲဝံၤဘၣ်န့ၣ် ဖဲလီၤဒုးမ့ၢ် ပထမၠါပလဲအမနၤ ဟဲလီၤမၠါလၢအယၢၤထီၣ်ဝဲတကျါန့ၣ်နီၤ, အတၢ်ဟဲလီၤမၠါန့ၣ် တထၢၣ်တထၢၣ်န့ၣ်နီၤ. ဘျီဒုးဖဲလီၤဒုး ပှၢ် အဝဲ မၤထီၣ်သးဒ်သိးကစီၤပၤလီၤနီၤ. အကူအသိးသ့ၣ်မနၤန့ၣ် မၤထီၣ်ဝဲဒ်သိးကစီၤပၤအဃိန့ၣ်, လီၤဒုးဖဲလီၤဒုး အပၢ်ဒုးသူၣ်ကိၢ်သးဂီၤန့ၢ်အဂီၢ်အံၤလီၤ. အပၢ်တဲအီၤလၢဖိခွါဧၢ, ဒီးနမၤယါဒုးဒီး ကစီၤပၤမ့ၢ်သ့ၣ်ညါဒုးနီၤ, ဒီးကစီၤပၤကမၤသံဘၣ်ဖုးပှၢ်. လီၤဒုးအဝဲတဲပၢ်န့ၣ် တဲတလိၣ်ကိၢ်ဘၣ်ပၢ်တဲ. လီၤဒုးဖဲလီၤဒုးဒီး အဝဲကလဲၤထီၣ်ဃ့ဒၣ်ကစီၤပၤဖိမုၣ်လီၤနီၤ. လီၤဒုးဒီး ယိးထီၣ်ဝဲဒၣ် အပလဲအတၢ်မျၢ်လၢနီၤ, အပထမၠါလၢန့ၣ် ယိးထီၣ်ဝဲလီၤဒုး လဲၤဝဲဒၣ်လၢကစီၤပၤဝ့ၢ်န့ၣ်, လဲၤလဲၤကစီၤပၤဝ့ၢ်တုၤလီၤဒုး ဖဲလီၤဒုး ပှၢ်ကစီၤပၤပျဲၢ်သ့ၣ်ခိးကြီဃာ်ဝဲ. သနာ်က့ဒုး အဝဲတဲလၢသးဝဲဒၣ်ဒုး သးကဟဲထံၣ်လီၤကစီၤပၤနီၤ. ဒီးဖဲလီၤဒုးဒီး ကစီၤပၤဟီဒုးတဲဝဲဝဲန့ၣ်နီၤ, ပှၤက့ၤတဲအီၤဝံၤလီၤဒီး တဲဝဲလၢပျၢ်ထီၣ်နီၤ. ဖဲလီၤဒီး ပှၤပျၢ်ထီၣ်လီၤဒီး အဝဲလဲၤထီၣ်ဝဲလၢကစီၤပၤန့ၣ်, လဲၤထီၣ်ကစီၤပၤအိၣ်လီၤဒီး လဲၤဆ့ၣ်နီၤလၢကစီၤပၤခီၣ်ထံးနီၤ. အဝဲတဲဒၣ်ကစီၤပၤန့ၣ်, တဲ ကစီၤပၤဧၢ တဲ, အံၤဒုးသးဟဲဃ့န့ၢ်ဖိမုၣ်နီၤ. ဒီးဖဲလီၤဒုးဒီး ကစီၤပၤဒုးကွၢ်လီၤဝဲဒၣ်လၢပလဲလီၤတၢ်မျၢ်သ့ၣ်ဒီဒူၣ်တဘၢဘၢညါနီၤ. ဒီးဆိကမိၣ်ဝဲဒုး ပှၤတဂၤဒုး ပှၤလၢအကဲဒိၣ်လီၤနီၤ. ဖဲလီၤဒုး သနာ်က့ဒုး အဝဲတဘၣ်သးန့ၢ်ဝဲဒံးဘၣ်. မ့မ့ၢ်အဖိမုၣ်ဒုးနီၤ, ကစီၤပၤဖိမုၣ်န့ၣ် ထံၣ်ထီၣ်ဝဲဒၣ်ကၠီၤကၢၣ်ဒိၣ်လီၤဒုး ပှၢ်အဲၣ်ဘၣ်ဝဲယလံတဘျီန့ၣ်ဒုး လီၤဒုး အဝဲပိာ်ဝဲဒၣ်ကၠီၤကၢၣ်ဒိၣ်ခံလီၤနီၤ. ပှၢ်ဖဲလီၤဒုး အပၢ်သနာ်က့ဒုး တဲဝဲဒၣ်အဖိမုၣ်န့ၣ် တဲဖိမုၣ်ဧၢ တဲ, နအဲၣ်ဘၣ်အီၤသနာ်က့ဒုး နပိာ်ခံတန့ၢ်ဒံးဘၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲဟဲကၠီၤန့ၢ်ပှၤတၢ်ပှဲၤပှဲၤအဃိန့ၣ်ဒုး ပနာ်အီၤတသ့ဒံးဘၣ်နီၤ. ဒီးဖဲလီၤဒုးဒီး အဝဲတဲဝဲဒၣ်ကၠီၤကၢၣ်ဒိၣ်န့ၣ် တဲဒၣ် ခဲခါဒုးဒီး နမ့ၢ်အဲၣ်သးဖိမုၣ် နမ့ၢ်လိၣ်ဘၣ်သးဖိမုၣ် နမ့ၢ်အဲၣ်ဒိးဖျီနသးသးဖိမုၣ်ဒုး နကသူၣ်ထီၣ်န့ၢ်သး နူၢ်လၢဖးဒိၣ်ဖးထီတဖျၢၣ်နီၤ, လၢသၢသီတီၢ်ပူၤလီၤ. ဖဲလီၤဒုးဒီး ကၠီၤကၢၣ်ဒိၣ်ဒုး တၢ်အတၢ်ကူၣ်အိၣ်လံဒီး အိၣ်လီၤတလိထူတဘ့ၣ်အဃိန့ၣ် အဝဲသးဆူၣ်ဝဲန့ၣ်နီၤ. လီၤဒုး အဝဲတဲဝဲဒၣ်ကၠီၤပၤနီၤ, တဲကၠီၤပၤဧၢ တဲ, ဒ်သိးနလိၣ်ဘၣ်နမုၢ်လၢ်အသိးန့ၣ်နီၤ သးကမၤလၢပှဲၤန့ၢ်နၤနီၤ. လီၤဒုး ဖဲလီၤဒုးဒီး အဝဲကွၢ်ဃီၤဝဲဒၣ်ပှၤဖိမုၣ်မဲာ်န့ၣ်နီၤ, တဲဒၣ် ကၠီၤပၤဖိမုၣ်ဧၢ တဲ, အံၤဒုး တုၤလၢလွံၢ်သီမးဒီး သးကဟဲထံၣ်အီၤနၤသီတဘျီနီၤ. လီၤဒုး ဖဲလီၤဒုးဒီး အဝဲဃၣ်ကဒါခိၣ်ဒီးက့ၤဝဲလၢအဟံၣ်န့ၣ်, ပှၢ်က့ၤလၢအဟံၣ်လီၤဒီး ဖဲလီၤဒုး အမိၢ်အပၢ်ဒီးသံကွၢ်ဝဲအီၤယဲၢ်န့ၣ်နီၤ, ဒီးဖိခွါမ့ၢ်နလဲၤတၢ်ဒီး ယကလဲၣ် မ့ၢ်ကစီၤပၤတဲနၤယလဲၣ်, အတဲဝဲမိၢ်တဲပၢ်တလိၣ်ကိၢ်ဘၣ်တဲ, ဒီးကစီၤပၤန့ၣ် အတၢ်အဲၣ်သးလံတဲ, မ့ၢ်သးတ့ထီၣ်န့ၢ်အီၤ နူၢ်ဖးဒိၣ်ဖးထီတဖျၢၣ်အဃိန့ၣ်, ဒီးဖဲလီၤဒုးဒီး အဝဲ တၢ်တဲဝဲဒၣ်က့ၤဝဲဒီး တနီၤတီယဲၢ်ဘၣ်နီၤ. ဖဲလီၤဒုးဒီး အဝဲဖူလဲၤဒီးထီၣ်ဝဲလံ, ဆၢကတီၢ်ဘၣ်လၢတၢ်ပှၤတဲအီၤသၢသီလီၤဒီး, သၢသီတနံၤလီၤဒုး အဝဲဖူလဲၤထီၣ်ဝဲဒၣ် အတလိထူန့ၣ်နီၤ, ဖိလဲၤဝဲတလိထူကိလီၤဒီး ဖဲလီၤဒီး ဟဲကဲထီၣ်ဝဲလၢ နူၢ်ထီပြးသးတဖျၢၣ်န့ၣ်နီၤ. ဟဲကဲနူၢ်ထီပြးသးတဖျၢၣ်ဒီး နူၢ်ထီပြးသးလၢအဒိၣ်ကတၢၢ်ဒိၣ်န့ၢ်စီၤပၤအနူၢ်ထီပြးသးအံၤနီၤ. ဖဲလီၤဒုဒီး ပှၤ သၢသီပှဲၤထီၣ်လံ, လွံၢ်သီဒီးကဘၣ်ဟဲထံၣ်ဝဲဒၣ် စီၤပၤဖိမုၣ်န့ၣ်နီၤ. ဖဲလီၤဒုဒီး အဝဲဟဲဒီးလံ, တုၤလွံၢ်သီလီၤ. ဟဲဒီးလီၤဒီး ဟဲတုၤအဝဲဒၣ်လၢစီၤပၤဝ့ၢ်နီၤ. ဟဲတုၤစီၤပၤဝ့ၢ်လီၤဒီး ပှၤစီၤပၤဒီးကွၢ်လီၤဝဲဒၣ်လၢ တၢ်ကပၤထံနီၤ, ထံၣ်ဝဲဒၣ်လၢနူၢ်ထီပြးသးဒိၣ်န့ၢ်အနူၢ်ထီပြးသးအဃိန့ၣ်ဒီး အဝဲသးမံလီၤ. ဖဲဖဲလီၤဒီး စီၤကၢၣ်ဒိၣ်သနာ်က့ဒီး ဟဲဝဲဒၣ်လၢအအိၣ်န့ၣ်, ဟဲဝဲလီၤဒီး အဝဲတဲဝဲဒၣ်စီၤကၢၣ်ဒိၣ်န့ၣ် တဲအံၤဒုတဲ ခဲခါအံၤဒုနီၤ, သးသ့ၣ်ညါလံနီၤ, အဃိန့ၣ်ဒု သးဟ့ၣ်ဒုးနၤသးဖိမုၣ်လီၤ. ဘၣ်မနုၤအဃိလဲၣ် ခဲခါဒီး နတ့ထီၣ်နူၢ်ထီပြးသးန့ၣ် ဒိၣ်န့ၢ်သးနူၢ်ထီပြးသးအဃိနီၤ, ဒီးသးဟ့ၣ်ဒုးနၤသးဖိမုၣ်ကဲလီၤ. ဒ်သးအၢၣ်လီၤနၤအသိးန့ၣ် သးကဟ့ၣ်ဒုးနၤနီၤ. ဒီးဖဲလီၤဒု ဖးလိၣ်လၢ်န့ၣ်ဒု သူၣ်ခုသးခုနီၤ, လီၤဒုဖဲဒီးအဝဲလဲၤတဲဒၣ်ပှၤဖိမုၣ်န့ၣ်, တဲဒၣ် မၢ်တထါနီၤ, မ့မ့ၢ်လၢပှၤစီၤပၤဖိမုၣ်အမံၤအီၤဒု, လီၤတဲမၢ်ထါဧၢတဲ, ခဲခါဒု သးဝဲဒု သးမံၤဝဲဒၣ်လၢဖးလိၣ်လၢ်နီၤ. မ့မ့ၢ်အမၢ်ထါန့ၣ်ဒု ဒ်စီၤပၤအဖိမုၣ်အသိးနီၤ, အဝဲဒိၣ်တၢ်ဂ့ၤကလီၤ. သနာ်က့ဒီး အဝဲကွၢ်ဖးလိၣ်လၢ်ဒီး ဂ့ၤတပှၤလီၤနီၤ. ဖဲလီၤဒု စီၤပၤဟီဒု ဒီးတၢ်အၢၣ်လီၤဒု ကမၤလၢပှဲၤထီၣ်လီၤဒီး ကဘၣ်ဖျီဝဲဒၣ်အဖိမုၣ်န့ၣ်နီၤ, ဖျီဝဲဒၣ် 7 နံၤ 7 နၤ, ဒီးတၢ်ဖိမုၣ်အိၣ်တဂၤလီၤဒီး ဖျီဝဲလီၤဘီလီၤမုၢ်န့ၣ်နီၤ, ဟးကိးဝဲဒၣ် ထံကီၢ်ဘ့ၣ်ဘ့ၣ်န့ၣ်နီၤ, စီၤပၤထံကီၢ်လၢအဂုၤအဂၤလၢန့ၣ် ခူဝ့ၢ်သ့ၣ်တဖၣ်န့ၣ်နီၤ, ဟးဃုကိးဝဲနီၤ, တၢ်ကဟဲအီၣ်ဝဲဒၣ်အဖိမုၣ်အမိၢ်န့ၣ်, တုၤမ့ၢ်ဖျီဝဲ 7 နံၤ 7 နၤဝံၤလီၤဒု ဖဲလီၤဒုဒီး ဝံၤလံနီၤ, ဝံၤလီၤဒီး ဖဲလီၤဒု ဖးလိၣ်လၢ်ဒီးအမါဒု ဘၣ်က့ၤအိၣ်က့ၤဝဲလၢ နူၢ်လၢအတ့ထီၣ်ဝဲတဖျၢၣ်န့ၣ်, ဒီးက့ၤအိၣ်က့ၤဝဲနူၢ်လၢအတ့ထီၣ်လီၤဒု က့ၤအိၣ်ဝဲဒၣ်နီၤ, ပှၢ်ဖဲလီၤဒု ဆၢကတီၢ်ဒု အဲၣ်လီၤကွံလိာ်သးဂ့ၤမး, အိၣ်ဝဲထီၣ်ယံာ်ထီၣ်ယံာ်ထီၣ်လီၤဒု ပှၢ် ဖးလိၣ်လၢ်နီၤ, အိၣ်လီၤတလူထူဝဲဒၣ်, တၢ်လၢအလိၣ်ဘၣ်ဒီး မၤဝဲဒၣ်န့ၢ်ခဲလၢာ်န့ၣ်, ဖဲန့ၣ်ဆၢကတီၢ်ဒီး မါလိၣ်ဘၣ်မနုၤလဲၣ်န့ၣ်, မ့ၢ်ဝဲဒၣ်အမါယဲၢ်ထီၣ်ဘၣ်နီၤ, ဒီးဖဲလီၤဒုဒီးအမါန့ၣ် လိၣ်ဘၣ်ဝဲဒၣ် ပလဲသ့ၣ်မနုၤနီၤ, တၢ်မျၢ်သ့ၣ်, ကဲဒၣ်တၢ်မျၢ်ပလဲလၢခိၣ်ကျီလီၤမးနီၤ, လီၤဒု ဒ်အဝဲလိၣ်ဘၣ်အသိးန့ၣ် အတၢ်န့ၢ်ခဲလၢာ်လီၤ. ဖဲဖဲလီၤဒု တယံာ်တမီၢ်ယဘၣ်, ဒီး ဖုသးပှၢ်လၢအဝံတဂၤနီၤ, အဝဲနၢ်ဟူဝဲလံနီၤ, နၢ်ဟူဝဲဒၣ် လၢတၢ်ဖိသၣ်တဂၤန့ၣ်ဒု ကဲထီၣ်ခဲဒု ကဲဝဲဒၣ် စီၤပၤအံၤလီၤနီၤ, ဒီးဖဲလီၤဒုဒီး ပှၢ် အဝဲဒုသးတမုာ်ဘၣ်, ဘၣ်မနုၤအဃိလဲၣ်န့ၣ် အဝဲသ့ၣ်ညါဝဲလၢ ပှၤဟဲက့ၤကၠီအတလူထူအဃိန့ၣ်နီၤ, ဖဲလီၤဒု အဝဲဟးဃုဝဲဒၣ်ပှၤကညီန့ၣ်, ဟးဃုဝဲတၢ်ပိာ်ခွါဖိန့ၣ်နီၤ, ကၠီၤကၢၣ်ဒိၣ်ဖိန့ၣ်နီၤ, ဟးဃုဟးဃုလီၤဒုဒီး ဖဲလီၤ အဝဲလဲၤတုၤညီဝဲလၢကၠီၤကၢၣ်ဒိၣ်အနူၢ်န့ၣ်နီၤ, တုၤမ့ၢ်လဲၤတုၤကၠီၤကၢၣ်ဒိၣ်အနူၢ်လီၤဒီး ဖဲလီၤဒီး အဝဲထံၣ်ဝဲဒၣ်ကၠီၤကၢၣ်ဒိၣ်အခ့အပှၤနီၤ, ထံၣ်ဝဲလီၤဒီး အဆိကမိၣ်ဝဲဒီး တၢ်အံၤဒီး ယမ့ၢ်လဲၤလီၤဒီး ပှၤကမၤသံယၤလီၤအဃိန့ၣ်ဒီး ယတလဲၤလီၤဘၣ်နီၤ, ဒီးဖဲလီၤဒီး အဝဲလိၣ်ကဲထီၣ်ညီသးလၢတၢ်အုးတဒုနီၤ, တုၤမ့ၢ်အလိၣ်ကဲထီၣ်ဒီးသးလၢတၢ်အုးတဒုလီၤဒီး ဖဲလီၤဒီး ပှၤထံၣ်တၢ်အုးဝဲနီၤ, ပှၤထံၣ်တၢ်အုးလီၤဒီး ပှၤလူၤဖီၣ်ဝဲအီၤန့ၣ်, ဒီးဖဲလီၤဒီး အဝဲစံၣ်ယလီၤ, ဖဲလီၤဒုဒီး မၢ်တထါ ကၠီၤကၢၣ်ဒိၣ်မါနီၤ, ထံၣ်ဝဲဒၣ်ပှၤလူၤဖီၣ်တၢ်အုးလီၤဒီး အဝဲသံကွၢ်လံ, တဲဒၣ်ဒီးသုလူၤဖီၣ်မနုၤလဲၣ်နီၤ, ဖဲလီၤဒီး အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် တဲအီၤလၢ ပှၤလူၤဖီၣ်တၢ်အုးနီၤ, လီၤတဲတလိၣ်လူၤဘၣ်နီၤ, ဒီးဟ့ၣ်ဒုးအီၣ်လၢတကွံသၣ်န့ၣ်, လီၤဖဲလီၤဒုဒီး ပှၤဟ့ၣ်ဒုးအီၣ်ဒီးတၢ်အုးဒုန့ၣ်တကွံသၣ်န့ၣ်, ပှၤဒုးအီၣ်တကွံသၣ်ဒီး အီၣ်တဖျၢၣ်အ့ၣ်လီၤဘ့ၣ်တၢၤလီၤဝဲလၢ ကျဲလၢအဝဲကဘၣ်စံၣ်ဝဲခါဆူညါ ကျဲတဘိန့ၣ်နီၤ, အီၣ်တဖျၢၣ်တၢၤလီၤတဘ့ၣ် အီၣ်တဖျၢၣ်တၢၤလီၤတဖျၢၣ်နီၤ, လီၤတၢၤလီၤဝဲဘ့ၣ်ဒၣ်န့ၣ်, ဘျီဒု ဖဲလီၤဒုဒီး အဝဲဒ်သိး အဝဲလဲၤဆီၣ်ဘှါဝဲန့ၣ်သု, လဲၤထီၣ်ဝဲဒၣ်လၢ ကၠီၤကၢၣ်ဒိၣ်အမါအလီၢ်နီၤ. လဲၤထီၣ်လီၤဒီး အဝဲထံၣ်ကၠိဝဲဒၣ်ပှၤတလိထူလံ, ထံၣ်ကၠိပှၤတလိထူလီၤဒီး ဖဲလီၤဒီး အဝဲတပျ့ၤဒၣ်ပှၤတလိထူနီၤ. တပျ့ၤပှၤတလိထူလီၤဒီး အဝဲစံးဝဲန့ၣ် မ့မ့ၢ်ကၠီၤကၢၣ်ဒိၣ်မါဒီး အဝဲတဲဝဲနီၤ, တဲအံၤဒုး တဲတၢ်အုးဒုး ဟံးတလိထူလံနီၤ, လူၤဃုက့ၤ တဲ လူၤဖီၣ်က့ၤအီၤမ့ၢ်ချ့နီၤ. ဖဲန့ၣ်ဒီး တၢ်အဝဲဟးပာ်ဘၣ်တကွံသးဘ့ၣ်ဒီဒူၣ်ဒီး ပှၤအပျဲၢ်ခ့ပှၤပျဲၢ်ဘီၣ်ဒၣ်န့ၣ် လူၤဒီးလီၤဃုာ်ဝဲလၢ တကွံဘ့ၣ်ခိၣ်န့ၣ်နီၤ. ဖဲလီၤဒီး ပှၤလူၤလူၤ ပှၤလူၤဘိတချုးဘၣ်အီၤ. ဖဲဒီးကၠီၤကၢၣ်ဒိၣ်တဂၤဒီး ဟဲက့ၤဒီးဃဲလီၤနီၤ. တုၤမ့ၢ်လၢအဟဲက့ၤလီၤဒီး အဝဲကွၢ်ဝဲဒၣ်ခ့ပှၤတဖၣ်ဒီး မ့ၢ်လူၤယံာ်မနုၤလဲၣ်နီၤ. ဖဲလီၤဒီး အဝဲကွၢ်ထီၣ်ဝဲဒၣ်အမါလီၤဒီး အမါတဲအီၤလၢ တၢ်အုးတဒုအံၤ စံၣ်ကၠီဝဲဒၣ် တလိထူလံနီၤ. ဖဲလီၤဒီး အဝဲသ့ၣ်ညါဝဲလံ, သ့ၣ်ညါလၢဖုသးပှၢ်တဂၤန့ၣ်အဃိန့ၣ် လီၤဒီးအဝဲလူၤယလီၤနီၤ. လီၤလူၤဖီၣ်ဝဲဒၣ်န့ၣ်, လူၤဖီၣ်ဝဲဖီၣ်တချုးဘၣ်ဒီး လူၤတပျ့ၤညါဝဲဒၣ်လၢ တလိထူတဘ့ၣ်နီၤ. ဒီးတပျ့ၤတလိထူတဘ့ၣ်ဒီး တပျ့ၤချုးညါယလီၤနီၤ. တုၤမ့ၢ်တပျ့ၤဝဲချုး တၢ်အုးသနာ်က့ တၢ်တၢ်အုးမ့ၢ်တၢ်အဖျဲၣ်အချ့နီၤ. ဖဲတၢ်အုးညါက့ၤလူၤတပျ့ၤယလီၤ. ဖဲလီၤဒီး နတပျ့ၤယၤလူၤတပျ့ၤနီၤ. ဖဲလီၤဒီး ဖဲန့ၣ်လီၤတၢ်အုးတဒုန့ၣ်နီၤ, အဝဲတပျ့ၤ ချုးချုးတချုးချုးဆၢကတီၢ်န့ၣ်သ့နီၤ. ဖဲလီၤဒီး အဝဲဖီၣ်လီၤဘၣ်လၢတလိထူလၢန့ၣ်ကိးန့ၣ်, အဝဲတဲလၢ မၢကၠီၤကၢၣ်ဒိၣ်ဖိနီၤ, ဒီးတလိထူတဖျၢၣ်နီၤ, မၢဖျိးလၢ တဘူးလီၤပှၤခူပှၤဝ့ၢ်ဘၣ်, ဖျိးဒၣ်ဝဲတုၤလၢမဲာ်မုၢ်ခိၣ်လၢထံတအိၣ်လီၢ်နီၤ. ဒီးအဝဲတဲဝဲယါန့ၣ် သိးဝံၤလီၤဒီး ဖဲန့ၣ်ဒီး ကလံၤအူဝဲဒၣ်ကၠီၤကၢၣ်ဒိၣ်ဒီးတလိထူန့ၣ် ဖျိးဝဲဒ် တၢ်အုးတဒုန့ၣ် ထုကဖၣ်ဝဲန့ၣ်နီၤ. တုၤမ့ၢ်ဖျိးလီၤဒီး ဖဲလီၤဒီး ကၠီၤကၢၣ်ဒိၣ်ဒီး ဖျိးတုၤဖဲန့ၣ်လီၤဒီး အိၣ်ဝဲတၢ်ကိၢ်တၢ်ကဲလီၤမဲာ်မုၢ်ခိၣ်ယါန့ၣ်, လီၤတထံၣ်က့ၤလီၤတလိထူယဘၣ်, တကးဒံးဘၣ်န့ၣ် ဘၣ်သးအီပၠးထံန့ၣ်, ဖဲလီၤဟးဃုပလၢၢ်က့ၤဝဲနီၤ, ဟးဃုပလၢၢ်က့ၤဝဲတလိထူတဘ့ၣ်န့ၣ်, ဃုပလၢၢ်ဃုပလၢၢ်သနာ်က့တထံၣ်ဘၣ်. တကးဒံးဘၣ်ဖဲလီၤဒုဒီး အဝဲကွၢ်ဝဲဒၣ်လၢ မဲာ်ဖၢလာ်နီၤ, တၢ်ဟိးထီၣ်ကနူၢ်ကနူၢ်တခါ, ဖဲလီၤဒုဒီး အဝဲကွၢ်ဒီးဟဲဖျါညီလၢဂုၢ်တဘိနီၤ. ဖဲလီၤဒု အဝဲလဲၤဃီၤဝဲန့ၣ်နီၤ, လဲၤဃီၤလီၤဒီး အဝဲလဲၤဃုဝဲဒၣ် အတလိထူဘ့ၣ်န့ၣ်လီၤ. ဒီးဖဲလီၤဒု ဖဲဂုၢ်တဘိန့ၣ်အကပၤနီၤ, အိၣ်ဝဲဒၣ်တလိထူဖိန့ၣ်လီၤ. ဖဲလီၤဒီး အဝဲဟံးထီၣ်ဝဲဒၣ်အတလိထူနီၤ, ဝဲဖဲသူၣ်ခုသးခုန့ၣ်, ဖဲလီၤဒီး အဝဲဘုးလီၤက့ၤဝဲဒၣ်တလိထူန့ၣ်, လီၤတဲဝဲဒၣ်လၢကအိၣ်ဝဲဒၣ်လီၤ ကတံၤဖိတဖျၢၣ်နီၤ. ဒီးဖဲလီၤဒီးတလိထူန့ၣ် ဒ်အဝဲဃ့တၢ်ဒ်န့ၣ်အသိးဒီး တလိထူန့ၣ်မၤပှဲၤန့ၢ်အီၤထီဘိလီၤနီၤ. လီၤတၢ်ဟဲလီၤညီလၢကတံၤဖိတဖျၢၣ်နီၤ. လီၤဖဲလီၤဒီး အဝဲဃ့ဝဲဒၣ်ထံဒီးကဟဲနုာ်လၢကတံၤပူၤနီၤ. ဒီးဖဲလီၤဒီးထံန့ၣ်ဟဲနုာ်လၢကတံၤပူၤနီၤ. ဝဲတုၤမ့ၢ်ထံဟဲနုာ်လီၤဒီး တၢ်လီၤဘဲထံတကဲလီၤဒီး အီတပျၢၢ်ထုးဝဲညါလၢကးကးန့ၣ်နီၤ. အဝဲဝံၤလီၤဒီးဆိကမိၣ်ဝဲလၢ တၢ်အံၤဒုးကဘၣ်က့ၤလီၤ, မ့ၢ်တက့ၤဘၣ်ဒီးတသ့ဘၣ်. ဒီးတၢ်အုးတဒုန့ၣ်ဒီး ကမၤကီမၤခဲဘၣ်ဖုးမးနီၤ. ဖဲလီၤဒုဒီး အဝဲပလၢၢ်လီၤက့ၤဝဲဒၣ်အတလိထူကိးပူၤန့ၣ်, လီၤတဲဝဲလၢ က့ၤဆၢကဒါလၢသးနူၢ်ထီၣ်ပြးသးပူၤနီၤ လၢသးမါအိၣ်. ဒီးဖဲလီၤဒုလၢတဲဝဲဝံၤလီၤဒီး ကလံၤသဲသီၣ်ဒီးဝူဝူဝူလီၤဒီး ကၠီၤကၢၣ်ဒိၣ်န့ၣ်က့ၤတုၤဒီးဝဲဒၣ်လၢ အနူၢ်ထီၣ်ပြးသးန့ၣ်, တုၤမ့ၢ်က့ၤတုၤလီၤဒီး က့ၤကွၢ်ဝဲဒၣ်လၢနူၢ်ထီၣ်ပြးသး မ့ၢ်တၢ်ဟးဂီၤတမံၤမံၤယါနီၤ. သနာ်က့က့ၤတုၤလီၤဒီး က့ၤကွၢ်ဝဲန့ၣ် တၢ်တဟးဂီၤနီတမံၤမံၤဘၣ်. ဒီးက့ၤကွၢ်ဝဲဒၣ်အမါသ့ၣ်မနုၤန့ၣ် တဘၣ်ဝဲဒၣ်နီတမံၤမံၤဘၣ်နီၤ. အိၣ်ဒ်သိးအလီၢ်လီၢ်လီၤ. ဒီးဖဲလီၤဒီး အဝဲ သူၣ်ကိၢ်သးဂီၤယလီၤ. ဘျီဒီးအဝဲတဲဝဲဒၣ်အမါန့ၣ်, တဲဒၣ်မုၢ်ပှၢ်ဧၢတဲ, ဒီးတဘျီဒီး ပတလိထူတဘ့ၣ်ဒီး ကဲတၢ်ဘၣ်ယိၣ်အါထီၣ်လၢပဂီၢ်လီၤနီၤ. အဃိန့ၣ် တၢ်လၢနလိၣ်ဘၣ်န့ၣ် နကတဲနီၤ. လီၤဒုးဖဲလီၤဒီး အမါသနာ်က့တဲဝဲန့ၣ် တၢ်လၢသးလိၣ်ဘၣ်ဒီးတအိၣ်လၢၤဘၣ်. တဲမ့ၢ်တအိၣ်လၢၤဘၣ်ဒီး ဒီးပတလိထူတဘ့ၣ်ဒီး ပကမၢပှၤပိာ်တၢ်ဖိပိာ်က့ၤအီၤနီၤ, ကမၤဟးဂီၤကပိာ်က့ၤတၢ်နီၤ. ဒီးဖဲလီၤဒုဒီးအမါဒုတဲဝဲန့ၣ်, ဒီးနမ့ၢ်မၢပှၤပိာ်တၢ်ဖိပိာ်ဂ့ၤတၢ်တမံၤမံၤဒီး မဟါဂီၤက့ၤဒီးသ့လီၤမး တဘၣ်နီတမံၤဘၣ်နီၤ. ဒ်သိးနတဲအသိးန့ၣ် ကဲဒၣ်ကဲဝဲတၢ်ဘၣ်ယိၣ်လၢပဂီၢ်လီၤနီၤ. ဖဲလီၤဒုဒီမါဝၤခံဂၤန့ၣ်ဒု ကဲဒၣ်ဘၣ်သးဝဲကိးဂၤဒဲးအဃိန့ၣ်, ဒီးဖဲလီၤဒုဒီးအဝဲမၢလီၤဒၣ်အခ့အပှၤအပျဲၢ်အဘီၣ်န့ၣ်, တဲဒၣ်လဲၤကိးန့ၢ်ပှၤပိာ်တၢ်ဖိနီၤ. ဒီးဖဲလီၤဒုအပျဲၢ်သနာ်က့ဒီးလဲၤကိးန့ၢ်ဝဲဒၣ်ပှၤပိာ်တၢ်ဖိန့ၣ်, တုၤမ့ၢ်ဝဲလဲၤကိးဝဲဝံၤလီၤဒု ပှၤပိာ်တၢ်ဖိဟဲလံ. ပှၤပိာ်တၢ်ဖိဟဲလီၤဒု အဝဲဟ့ၣ်ဒုးလီၤဝဲဒၣ်တလိထူတဖျၢၣ်နီၤ. တဲဝဲဒၣ်အံၤဒုတဲ သးကတဲနၤနီၤ, ဒီးတလိထူဖျၢၣ်ဒုက့ၤမၤဟးဂီၤက့ၤနီၤ. မၤဟးဂီၤဒီးဖဲသုကအဲၣ်ဒိးပိာ်တၢ်တမံၤမံၤန့ၣ် သုပိာ်သ့လီၤနီၤ. ဖဲလီၤဒီးဟ့ၣ်ဒုးလီၤဝဲပှၤပိာ်တၢ်ဖိလီၤဒီး ပှၤပိာ်တၢ်ဖိန့ၣ်က့ၤဝဲန့ၣ်, တဘျီန့ၣ်ဒု ကၠီၤကၢၣ်ဒိၣ်ဖးလိၣ်လၢ်နီၤ, ဟ့ၣ်ဒုးလီၤဝဲတၢ်ကလုၢ်ယဲၢ်လံ. တဲဒၣ်အံၤဒု သုမ့ၢ်ထံၣ်တၢ်အုးပှဲၤဒုလဲၣ်န့ၣ်နီၤ, ဒီးသုကဖီၣ်သုကမၤသံက့ၤနီၤ. ပှၢ်ဖဲလီၤဒု တချုးလၢပှၤဖီၣ်တၢ်အုးဒံးဘၣ်နီၤ, ဒီးကၠီၤကၢၣ်ဒိၣ်ဖးလိၣ်လၢ်ဒီမါဝၤခံဂၤန့ၣ် အဝဲလဲၤဝဲဒၣ်လၢသဝီနီၤ. လဲၤသဝီဒု ဟးမၤဘူၣ်တၢ်တပှၢ်လီၤတဘျီန့ၣ်ဒု, ဘၣ်မနုၤအဃိလဲၣ်န့ၣ် အဝဲဆိကမိၣ်ဝဲဒၣ်ခါဆူညါအဂီၢ်နီၤ. ဒီးအဝဲဟးမၤဘူၣ်တၢ်, ဟးမၤဘူၣ်ညါပှၢ်ဝၤဒူဖိသဝီဖိဒု အဲၣ်အီၤတပှၢ်သ့နီၤ. ဘျီဒုတၢ်တနံၤန့ၣ်ဒု အပၢ်သနာ်က့ဒု သ့ၣ်ညါလီၤသးလံနီၤ ကစီၤပၤန့ၣ်, သ့ၣ်ညါလီၤသးလီၤဒု ဆိကမိၣ်ဝဲဒု ယၤဒုသးပှၢ်လံနီၤ, ဒီး ယပၢယပြးဒု တန့ၢ်လီၤအါဘၣ်အဃိန့ၣ်ဒု ကအးလီၤက့ၤဝဲဒၣ်လၢအမၤစုပူၤနီၤ. ဒီးတၢ်တဂီၤန့ၣ်လီၤဒုဒီး အဝဲဟဲလီၤဝဲဒၣ်လၢအဖိမုၣ်အဝ့ၢ်န့ၣ်, အဖိမုၣ်နုာ်ထီၣ်ပြးသးန့ၣ်နီၤ. ဟဲလီၤဝဲလီၤဒု အဝဲတဲဒၣ် အဖိမုၣ်ဒီးအမါန့ၣ်, တဲအံၤဒုတဲသးဝဲဒုသးသးပှၢ်လံနီၤ. အဃိန့ၣ်ဒုဒီး သးကအးလီၤက့ၤသးစိသးကမီၤလၢ နစုပူၤခဲလၢာ်လီၤနီၤ. ဖဲလီၤဒုဒီး အဝဲအးလီၤက့ၤဝဲဒၣ် အကစီၤပၤအလီၢ်အလၤန့ၣ် လၢအမၤစုပူၤနီၤ. ဖဲလီၤဒုဒီး အမၤသနာ်က့ဒု ကဲထီၣ်က့ၤဝဲကစီၤပၤဖးဒိၣ်န့ၣ်, မ့မ့ၢ်အမံၤဘၣ်ဒုဒီး အိၣ်က့ၤဝဲဒ်သိး ပှၤယိယိဖိန့ၣ်နီၤ. ဖဲလီၤဒု အမၤဒုကဲကစီၤပၤဖးဒိၣ်လီၤဒု အဝဲဟ့ၣ်လီၤတၢ်ကလုၢ်မးမးလီၤနီၤ. မ့ၢ်ထံၣ်တၢ်အုးဒုန့ၣ်ဒု ကဘၣ်မၤသံ. ပှၢ်ဖဲလီၤဒု တဲနၤဖုဝံတဂၤနီၤ, ဖုဝံတဂၤန့ၣ်ဒု အဝဲဒုဆိကမိၣ်ဝဲဒု အတလူထူန့ၣ်အိၣ်ဒံးမးမးလီၤ. ဒီးအဝဲဟဲကွၢ်စူၣ်ဝဲမးမးနီၤ. ဒီးဖဲလီၤဒု အဝဲလိၣ်ကဲဝဲသးတၢ်အုးန့ၣ် ဒိၣ်ဒူၣ်ဒီထၢနၤ. ဖဲလိၣ်ကဲဝဲသးတၢ်အုးဒိၣ်ဒူၣ်ဒီထၢလီၤဒု ဖဲလီၤဒု ကၠီၤကၢၣ်ဒိၣ်အခ့အပှၤပျဲၢ်ဘီၣ်နီၤ ထံၣ်ဝဲတၢ်အုးန့ၣ် ဟဲဝဲဒၣ်လၢကစီၤပၤနိၣ်ပူၤန့ၣ် ဟဲဝဲဒီဒူၣ်ဒီထၢအဃိန့ၣ်ဒု ဖဲလီၤဒီးပှၤလူၤဖီၣ်လူၤမၤသံအီၤနီၤ. သနာ်က့တၢ်အုးကျါန့ၣ်ဒု ပှၤဖီၣ်အမၤသံညါက့ ဝဲသံဝံၤန့ၣ် တမူထီၣ်ကဒါလီၤနီၤ. ပှၢ်ဖဲလီၤဒု ကၠီၤကၢၣ်ဒိၣ်န့ၣ် ထံၣ်လီၤဒု ကမၢကမၣ်ယံၤလီၤနီၤ. သနာ်က့ဒု မၢပှၤမၤသံလီၤဒု ပှၤဖီၣ်အံၤဃာ်နီၤ. လီၤဒု ဖဲလီၤဒု ပှၤဖီၣ်အံၤဃာ်လီၤ, ပှၤမ့ၢ်မၤသံတဒုဒု ပှၤဖီၣ်အံၤဃာ် ပှၤဒုးဃာ်နီၤ. ဒီးဖဲလီၤဒုဒီး ပှၤဒုးဃာ်အီၤအါဒုအါဒုလီၤဒု ပၣ်ဃုာ်ဝဲဒၣ်လီၤဖုသးပှၢ်တဂၤန့ၣ်လဲၤကၠီဘျီဒု ဖဲလီၤဒုဒီး ကစီၤပၤကၠီၤကၢၣ်ဒိၣ်နီၤ အဝဲတဲဒၣ်ခ့ပှၤန့ၣ် မၤကဲထီၣ်မ့ၣ်အူဖးဒိၣ်ယံၤဒဲး ဒီးလဲၤကၢလီၤလၢမ့ၣ်အူပူၤန့ၣ်. ဒီးဖဲလီၤဒု အခ့ပှၤပျဲၢ်ဘီၣ်သနာ်က့ဒီး မၤကဲထီၣ်ဝဲဒၣ်မ့ၣ်အူဖးဒိၣ်ကံလီၤဒုဒီး လဲၤကၢလီၤဝဲတၢ်အုးကျါန့ၣ်လၢမ့ၣ်အူပူၤန့ၣ်နီၤ. တုၤမ့ၢ်လဲၤကၢလီၤလီၤတၢ်အုးကျါန့ၣ် သံဝဲလၢာ်ကၠီန့ၣ်. ဒီးဖဲလီၤဒု ဒီမါဝၤခံဂၤနီၤ ကၠီၤကၢၣ်ဒိၣ်ဒီမါဝၤခံဂၤန့ၣ်ဒု သူၣ်ကိၢ်သးဂီၤတၢ်ဒု တအိၣ်ဝဲဒၣ်နီၤနီတမံၤမံၤဘၣ်. ဒီးဖဲလီၤဒုဒီး အဝဲထီၣ်ပၢဝဲဒၣ်လၢအပၢ်လီၢ်အမံၤပှၢ်လီၢ်န့ၣ်သ့နီၤ. ထီၣ်ပၢဝဲဒၣ်လၢအမံၤပှၢ်လီၢ်ဒီး ဒီမါဝၤခံဂၤန့ၣ် အိၣ်ဃုာ်ဆိးဃုာ်လီၤကတၢၢ်ဝဲဖဲန့ၣ်လီၤနီၤ. ဒီးကၠီၤကၢၣ်ဒိၣ်ဖိတဂၤဒု ကတၢၢ်ဝဲဖဲအံၤလီၤနီၤ. အဃိန့ၣ်ဒု ဒီပုၢ်ဝဲၢ်မုၢ်အဖါတံၢ်လၢဒိကနၣ်ဘၣ်ယတၢ်လၢပျၢၤဖိနီၤ, ဒီးယတဲဒၣ် မ့ၢ်တလၢတပှဲၤဟီဒုဒီး ယဃ့ဝံသးစူၤဘၣ်သုထီဘိလီၤနီၤ. အဃိန့ၣ်ဒုဒီး မုၢ်အဖါတံၢ်လၢဒိကနၣ်တၢ်လၢပျၢၤဒီး ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ကိးဆၢကတီၢ်ဒဲးနီၤ. ဟါလၢအဂ့ၤ တၢ်ဘျုးဖးဒိၣ်နီၤ.